ကဲ ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤ န့ၢ်ကလီဟ့ၣ်ကလီဟဲလီၤဒီးလံနီၤ, ခဲအံၤ န့ၢ်ကလီဟ့ၣ်ကလီ ကနီၤလီၤခီလီၤလိာ်သး ဟ့ၣ်ဒုးနၢ်ဟူကဒီး မုၢ်ဂၢ်ဖါတံၢ်ပုၢ်ဖိဝဲၢ်ဖိ လၢ တၢ်တဲဒီးတၢ်ကတိၤဟ့ၣ်ဂံၢ်ဟ့ၣ်ဘါလိာ်ပသး, ဒီးတၢ်တဲယူၤလီၤသးလၢကကဲထီၣ်ဝဲဒၣ်တၢ်အဒိအတဲာ်လၢပဂီၢ်, ဒီးပမ့ၢ်ဒိကနၣ်အီၤဒီးကကဲထီၣ် ပသးတၢ်ဆိကမိၣ်တၢ်ဂံၢ်တၢ်ဘါတနီၤန့ၣ်လီၤနီၤ. ခဲအံၤန့ၣ် န့ၢ်ကလီဟ့ၣ်ကလီ ကတဲယုာ်သုလၢတဂီၤဒီးနံၤဒီးဟါနၤနၣ်ရံၣ်တဆၢကတီၢ်ခဲအံၤန့ၣ်လီၤ. ကဲ ပတဲယံာ်ဒီးယံာ်လီၤ, ပတဲမီၢ်ဒီးမီၢ်လီၤနီၤ. အခိၣ်ဃိန့ၣ်နီၤ ယအဲၣ်ဒိးတဲဝဲဒၣ်တၢ်ဂ့ၢ်န့ၣ် ဘၣ်ဃးဝဲဒၣ်လၢ အဝဲတၢ်အနီၢ်ကီၢ်ဒီးတၢ်လဲၤခီဖျိနီၢ်နီၢ်ကီၢ်ကီၢ်မးနီၤ. တၢ်တီတၢ်လိၤ ဒီး အဝဲတၢ်အိၣ်ဒီးထူအိၣ်ဒီးယွၤမးနီၤ, တၢ်တီတၢ်လိၤတၢ်အိၣ်ဒီးထူအိၣ်ဒီးယွၤနီၤ. အဝဲ ယတၢ်ဂ့ၢ်တခါအံၤန့ၣ် ယအဲၣ်ဒိးတဲန့ၣ် ကလဲၤသးလၢ အဝဲတကုာ်ဖိတကုာ်ဖိနီၤ. ကလဲၤသးတကုာ်ဖိတကုာ်ဖိန့ၣ်ဒုး နမ့ၢ်ကနၣ်အီၤဃဲးဃဲးဒုး ကကဲထီၣ်ဝဲဒၣ် နတၢ်ဒိသူၣ်ဒိသး ပတၢ်ဒိသူၣ်ဒိသးမး ကကဲထီၣ်ဝဲဒၣ်ပသးအတၢ်ဆိကမိၣ်တခါနီၤ. ကဲသိးယကနၣ်အီၤန့ၣ်ဒီး အဝဲကဲထီၣ်ဝဲဒၣ်ယတၢ်ဒိသူၣ်ဒိသးမးနီၤ. ကဲသိးပှၤသးပှၢ်တဲစုဝဲပှၤန့ၣ်နီၤ. ပှၤသးပှၢ်တဲစုဝဲပှၤန့ၣ် အဝဲပှၤတဲဝဲဒၣ် ကဲသိးလၢ ယပၢ်တဝီန့ၣ် တဲဝဲဒၣ် အိၣ်ဝဲယပၢ်တဝီန့ၣ် ယပၢ်တဝီန့ၣ် လၢယပၢ်တဝီန့ၣ် အဝဲကဲသိးယပၢ်တဝီန့ၣ် ပှၤမ့ၢ်ပှၤသ့ၣ်တဖၣ်န့ၣ်လၢ အဝဲ တၢ်ဘူၣ်တၢ်ဘါဒုးကျၢၤဒုးကျၢၤနီၤ, မ့ၢ်ပှၤဂုာ်ဖံးဂုာ်မၤ, မ့ၢ်ဝံၤဘျီ နမ့ၢ်တဲအီၤလၢ အမဲာ်လိၤန့ၣ် မ့ၢ်ဘၣ်အနၢ်န့ၣ် အဝဲသ့ၣ်ဃူမး, မ့ၢ်တဘၣ်အနၢ်ဘၣ်န့ၣ် ဃူမးဒီးက့ၤနီၤ. အခိၣ်ဃိန့ၣ်နီၤ တၢ်တဲဝဲဒၣ်တဘျီန့ၣ် အဝဲယပၢ်တဲပျးလၢအပူၤကွံာ်လၢ အဝဲသ့ၣ်နီၢ်ဆံးကါပူၤကွံာ် အနံၣ်လၢ 40 50 လံနီၤ. အဝဲ ပှၤ သီခါအိၣ်ဝဲတပၤဖဲန့ၣ် နၢ်ဟူဝဲဒၣ်ဖဲတဝီပူၤန့ၣ် သီခါဒုးတအိၣ်ဒံးဘၣ်နီၤ. အဝဲဖၠၣ်ဒုးအိၣ်ဒုးအိၣ်ဒံး သီခါတအိၣ်အါအါဒံးဘၣ်. ဘၣ်ဆၣ်သနာ်က့အိၣ်ဒၣ်သီခါလၢဖုၣ်ဖုၣ်ဖိယိယိဖိ ကကန့ၣ်လီၤနီၤ. တကဲသိးနဲၣ်ဖိသ့ၣ်တပှဲၤဖိသ့ၣ်ကကန့ၣ်နီၤ. မ့ၢ်ဒီးသီခါဖးဒိၣ်ကလဲၤအီၣ်ဖၠၣ်လၢကဟ့ၣ်ကူၣ်ဟ့ၣ်ဖးတၢ်န့ၣ် မူးမူးနီၢ်နီၢ်န့ၣ် တအိၣ်ဒံးဘၣ် ပှၤလိၣ်ဘၣ်ဝဲက့ၤနီၤ. ပှၤလိၣ်ဘၣ်ဝဲက့ၤအခိၣ်ဃိန့ၣ်ဒီး ပှၤဆိကမိၣ်ပှၤလဲၤဃုန့ၢ်ဝဲဒၣ်သီခါတပၤနီၤ. ပှၤလဲၤဃုန့ၢ်ဝဲဒၣ်သီခါတပၤန့ၣ် အဝဲ ပှၤလဲၤကိးန့ၢ်အီၤဘျီဒီး ပှၤလဲၤဖံးန့ၢ်အီၤဘျီဒီး ပှၤဟဲက့ၤကိးဝဲလၢ ပှၤတဝီဒီး ဟဲဝဲန့ၣ်နီၤ. ပှၤဝဲဟဲဘျီန့ၣ် ပှၤဒၣ် ပှၤကညီတဂၤတဂၤလၢအတၢ်သ့တၢ်ဘၣ်ဒၣ်ဝဲလီၤမး ဖဲဒီးတဲတမ့ၢ်ပတဲနုာ်အီၤလိာ်သးဘၣ်နီၤ. တဂၤန့ၣ်တဂၤလၢအဝဲအတၢ်သ့တၢ်ဘၣ်ဒၣ်ဝဲလီၤ. လၢအတၢ်သ့တၢ်ဘၣ်အကစၢ်ဒၣ်ဝဲအကျိၤအကျဲဒီး အဝဲလဲၤလီၤဒီး ကသိၣ်လီၤသီလီၤဝဲက့ၤအသိးန့ၣ်မး တဲဝဲဒၣ်လၢသုတဝီအံၤန့ၣ် အဝဲ သု တၢ်ဘူၣ်တၢ်ဘါန့ၣ် သုကဘၣ်မၤအီၤကါအံၤ ကါအံၤ ကါအံၤနီၤ. မ့ၢ်ဝံၤဘျီဘၣ်မနုၤအဃိလဲၣ် တၢ်လၢ ပကဲထီၣ်ဝဲဒၣ်ပှၤကညီတဂၤန့ၣ် ပဟးမၤသံမၤပှၢ်တၢ်ကဲသိး ဟးဃုကဝဲၤအီၣ်ညၣ်သ့ၣ်မ့ၢ်ဂ့ၤ, ဟးဃုခးအီၣ်လံၣ်ဧါ ခးအီၣ်ထိၣ်ဧါ မ့ၢ်ကၠီမုၢ်ဒုးဒီး အဝဲမၤသံဆၣ်ဖိကီၢ်ဖိသ့ၣ် ကဲသိးကျီၢ်ဧါ မၤသံဆီဧါ မၤသံ တၢ်သ့ၣ်တဖၣ်န့ၣ် ပမၤသံသးသမူမးနီၤ. ကလဲၤတဲဝဲကဲသိးသးလိာ်ပိၢ်စၢ်ဝဲ ပတဲဘၣ်ဘၣ်န့ၣ်နီၤ. အဝဲလဲၤဘျီ အဝဲတဲဘၣ်ဃးတၢ်မၤသံမၤဝီကၠိန့ၣ်ဒီး ဒီးဒူၣ်ဖိတဝီဖိတဲဒီး အဝဲ ပအိၣ်ဒီး အိၣ်ဒၣ်ပလုၢ်အီၣ်ပသးသမူကကါအံၤဒီး တဲဝဲဒၣ် မၢလၢ ပမၤသံတၢ်လၢတဂ့ၤ မၤသံတၢ် ကဲတၢ်ဒဲးတူာ်တၢ်ဒဲးဘးကကါကကါ တဝီဖိစဲန့ၣ် တတဲအီၤနီတမံၤဘၣ်. ဘၣ်ဆၣ်သနာ်က့န့ၣ် အဝဲအိၣ်ပြးဘၣ် အဝဲလီၤ တဝီဖိလဲၤကၠီၤစိနီတဂၤလၢၤဘၣ်. တဲအီၤသးဒီးတဝီခိၣ်တဝီနၢ်ဟီဒီး လဲၤကၠီၤစိနီတဂၤလၢၤဘၣ်. ဖဲန့ၣ် သီခါတအီၣ်ဘၣ်စိလၢၤဘၣ် အသီအါဘျီဘၣ် သီခါမၤတပ့ၢ်လၢၤဒီး သီခါမၤတပ့ၢ်လီၤ သီခါဒံ သီခါတပၤန့ၣ်ဝဲပျီကၠူ အဝဲပျီနီၤ. ပှၤလၢလီၢ်ခံလၢန့ၣ် ပှၤသီခါတအိၣ်လၢၤဘၣ်လီၤန့ၣ် ပှၤဃုသ့ၣ်ညါယံာ်လီၤ သီခါတအိၣ်လၢၤဘၣ်လီၤ. ပှၤလဲၤဃုန့ၢ်သီခါလၢအသီတပၤဒီး ပှၤလဲၤဃုန့ၢ်ဒီးသီခါဖးဒိၣ်လၢအသီတပၤဒီးန့ၣ် သီခါဖးဒိၣ်န့ၣ်ဟဲလံနၤ သီခါဖးဒိၣ်ဟဲလီၤ သီခါဖးဒိၣ်ဂၤန့ၣ် မ့ၢ်ဒီးဃုသ့ၣ်ညါပှၤယံၤနီၤ သီခါလၢအပျီတပၤအံၤန့ၣ် မ့ၢ်အတၢ်ဂ့ၢ်တၢ်ကျိၤဒ်လဲၣ်နၤ လီၤဝဲဟဲလီၤ ပှၤဝဲမၤက့ၤဝဲကျဲတဘိလီၤယံၤနီၤ သီခါလၢအဂၤတပၤန့ၣ် သီခါလၢအဂၤတပၤတဘျီန့ၣ် ဟဲလီၤတဲဝဲဒၣ်လၢ နပအိၣ်လၢ ဒူလီၢ်ခိၣ်ဒီး ပကဘၣ်ဃုအီၣ်ဃာ်အီၤ တဲဝဲဒၣ်, ဒီးပကဘၣ်လုၢ်အီၣ်ပသးသမူ, ဘၣ်ဆၣ်သနာ်က့ဒီး အဝဲပမ့ၢ် လဲၤဃုအီၣ်ဃာ်အီၤဒီး ပမ့ၢ်လဲၤမၤသံမၤပှၢ်အီၤဘျီဒီး အဝဲ ဘၣ်သ့ၣ်သ့ၣ် ပမ့ၢ်အီၣ်တၢ်ညၣ်အါအါဘျီဒီး တဂ့ၤက့ဘၣ်န့ၣ်မးနီၤ, မ့ၢ်ဝံၤဘျီဒီးန့ၣ် ပကဘုၣ်အီၣ်ဘျီန့ၣ်ဘျီ အဝဲ ပကသူၣ်အီၣ်ဖျးအီၣ်, ပကဘုၣ်အီၣ် ပကသူၣ်အီၣ်ဖျးအီၣ်ဒီး ပကမၤသံလၢ အဝဲကြၢးမၤသံနီၤ, အဝဲမၤလၢအဝဲ ကြၢးမၤယါန့ၣ်မးနီၤ, ဒီးပတချုးအီၣ်ဘၣ်ခါ ပကဘၣ်သူၣ်လီၤနီၤ, ဒီးပတချုးဝဲယၤဒုးဘၣ်ခါဒီး ပကဘၣ်ဘုၣ်ပှၢ်ထီၣ်မ့ၢ်ဝံၤမး, ဒီးအဝဲတဲဝဲလၢလိာ်နၢ်ဘၣ်သးတကပၤမးနီၤ, ဘျီဘျီန့ၣ် ပှၤတလဲၤဃုအီၣ်ဃာ်အီၣ်တၢ်ယံာ်ယံာ်လၢၤက့ဘၣ်မ့ၢ်ဝံၤဘျီ, ဒ့ၣ်ဖိညၣ်ဖိသ့ၣ်မ့ၢ်ဂ့ၤန့ၣ် ပှၤဖျါန့ၢ်ဒီးကမါသ့ၣ် ပှၤမၤန့ၢ်ဝဲကနးနီၤ, မ့ၢ်ဝံၤဘျီ ပှၤမ့ၢ်အီၣ်န့ၣ် ပှၤအီၣ်လၢစက့လီၤနီၤ, ဘျီန့ၣ် ပှၤအီၣ်လၢစက့လီၤ ပှၤမၤကွၢ်ဝဲက့ၤသီခါတဲအသိးဒီး ပှၤဝဲကဲအီၤက့ၤနီၤ, မ့ၢ်ဝံၤဘျီတလီၤတိာ်က့ဘၣ် အပှၢ်ထီၣ်က့ၤနီၤ, မ့ၢ်ဝံၤဘျီဒီး ကွၢ်ယတၢ်မုၢ်တၢ်ဘိသ့ၣ်မတၤဒီး အဝဲ မ့ၢ်ထီၣ် ကမူဒုး ဘၣ်ခ့ဘၣ်ခါယဲနီၤ မ့ၢ်ဝံၤဘျီ အဝဲသ့ၣ်မၤန့ၢ်ဝဲဒီး သီခါတပၤန့ၣ် လဲၤသိၣ်လိအဝဲသ့ၣ် တၢ်သူၣ်အီၣ်ဖျးအီၣ် တၢ်ဘုၣ်အီၣ်ဃာ်အီၣ်ကနးနးနီၤ, ပှၤဝဲဒ်ဝဲသ့ၣ်မၤကွၢ်ဝဲဒ်သီခါတပၤန့ၣ် တဲအီၤအသိးဘျီဒီး အဝဲသ့ၣ်မၤကွၢ်ဝဲဒၣ်မူးမူးနီၢ်နီၢ်ဘျီဒီး ဝ့ၢ်အတၢ် တလီၤတိာ်က့ဘၣ် အတၢ်အါထီၣ်က့ၤ မ့ၢ်ဝံၤဘျီဒီး ဘၣ်ဂီၢ်က့ၤလၢအဝဲသ့ၣ်လၢအကျိာ်နီၤ, ပှၤဝဲန့ၣ်တဲသီခါတပၤကနးကနးနီၤ တဲဝဲသီခါတပၤ ဘၣ်အိၣ်ယကဲအံၤမး, အခိၣ်ဃိန့ၣ်နီၤ ယအဲၣ်ဒိးတဲလၢ လီၢ်ခံလၢပှၤစံးပတြၢၤသီခါတပၤန့ၣ်ဂ့ၤမးနီၤ, လီၢ်ခံလီၤန့ၣ် ယအဲၣ်ဒိးတဲက့ၤလၢအခီပညီန့ၣ်နီၤ တၢ်လၢပကဲထီၣ်ခိၣ်နၢ်မ့ၢ်ဂ့ၤ, တၢ်လၢပကဲထီၣ် ဘၣ်က့ၤအဝဲ မိၢ်လီၢ်ပၢ်လီၢ်မ့ၢ်ဂ့ၤန့ၣ်နီၤ ပကဘၣ်ကွၢ်ပဲာ်ထံနီၤဖးမ့ၢ်ကနးနးနီၤ, အဝဲကဲသိးဝဲဒၣ်လၢ ပမ့ၢ်မၤဒ်အံၤန့ၣ် စ့ၢ်ကီးပျ့လၢပဒူဖိသဝီဖိအဂီၢ်, ပမ့ၢ်မၤဒ်န့ၣ် စ့ၢ်ကီးပျ့လၢပဟံၣ်ဖိဃီဖိအဂီၢ်ဧါ, မ့ၢ်တခါတခါန့ၣ် မ့ၢ်မၤတခါခါန့ၣ်နီၤ, အခိၣ်ဃိန့ၣ် ယအဲၣ်ဒိးတဲက့ၤလၢ တၢ်လၢပကဲထီၣ်ခိၣ်နၢ်သ့ၣ်အံၤနီၤ ပကဘၣ်ကွၢ်ထံကွၢ်ဆးတၢ်ဒိၣ်မးနီၤ, တဘျီတခီၣ်န့ၣ် အဝဲကမၤဘၣ်ဒိဝဲဒၣ်ပဒူဖိသဝီဖိ အဝဲ အတၢ်ဃုအီၣ်ဃာ်အီၣ်အကျိၤအကျဲဧါ, မ့တမ့ၢ်ဘၣ်ဃီဒီး ကမၤဘၣ်ဒိဝဲဒၣ်တၢ်လုၢ်အီၣ်သးသမူအကျိၤအကျဲဧါ, မ့တမ့ၢ်ဘၣ်တခီဒီးကဘၣ်ဒိဝဲဒၣ်အတၢ်သူၣ်စူၤသးစဲဧါနီၤ, ကဲသိး ကကဲထီၣ်ဝဲဒၣ်အတၢ်ဘျုးတၢ်ဖှိၣ်လၢအဝဲ ခိၣ်နၢ်တခီပၤမ့ၢ်ဂ့ၤ, လၢသဝီဖိတခီပၤမ့ၢ်ဂ့ၤ, ခံခီယၢ်ကပၤလၢကဘၣ်ဘျုးဘၣ်ဖှိၣ်လိာ်သးကသ့အဂီၢ်န့ၣ် ပကဘၣ်ကၠီၤထံပဲာ်ထံနီၤဖးကၠၢ်ကနးနးနီၤ, အခိၣ်ဃိန့ၣ် ဒ်ယတဲတ့ၢ်လံလၢမဟါတဆၢအသိးလီၤ. ပှၤမ့ၢ်မိၢ်ကဲဘၣ်သးတၢ်အခိၣ်တဂၤန့ၣ် မ်အကဲဆိတၢ်အပျဲၢ်တက့ၢ်နီၤ, အခိၣ်ဃိန့ၣ်ဒ်န့ၣ်အသိးလီၤ. ပကဘၣ်ဃုသ့ၣ်ညါမၤလိန့ၢ်တၢ်မ့ၢ်ဝံၤမးဒီး ပကဘၣ်ကဲထီၣ်တၢ်အခိၣ်အဝဲန့ၣ်မးဒီး ယအဲၣ်ဒိးတဲန့ၣ် ပကမ့ၢ်ခိၣ်နၢ်လၢအကဒုလီၤတံၢ်နီၤ, အဃိန့ၣ် တမ့ၢ်ယအဲၣ်ဒိးတဲဆါပှၤအဂၤဘၣ် အိၣ်လၢပတဲပျးဝဲဒၣ် ကဲသိးယပၢ်တဲပျးဝဲအဒူအသဝီအတၢ်အိၣ်သးလၢအဝဲတဲပျးလၢအပူၤကွံာ်န့ၣ် အဝဲကဲဝဲဒၣ် တၢ်အနီၢ်ကီၢ်နီၤ အဝဲန့ၣ် အီ ယကွၢ်ယဆိကမိၣ်က့ၤနီၤ သီခါခံပၤအံၤဒုးလၢအဝဲတပာ်နာ်က့န့ၣ် ဘၣ်လီၤ အဝဲသိၣ်လိဝဲဒၣ် လၢတၢ်ဃုအီၣ်ဃာ်အီၣ်ဒုး နဃုအီၣ်ဃာ်အီၣ် နမ့ၢ်တမၤအါထီၣ်ဘၣ် အိၣ်ဒီးနဃုအီၣ်ဃာ်အီၣ်လီၤဘျီဒုး အဝဲလီၤတိာ်သ့က့ၤမး မ့ၢ်ဝံၤလီၤမ့ၢ်လီၤ နမၤသံမၤဝီတၢ်သ့ၣ်တဖၣ်န့ၣ်ဒုး တဘျီတခီၣ်ဒုးညၣ်အိၣ်လၢထံကျါဒီး အဲၣ်ဒိးသံယဲၢ်ဘၣ်နီၤ ကဲသိးယဲတဘျီတခီၣ်ယလဲၤတခွဲအီၣ်နီၤ ယအိၣ်ဆိကမိၣ်က့ၤ ညၣ်အိၣ်လၢအကျိၤအကျဲလီၤဒီး ညၣ်ဟးဒၣ်ဝဲလီၤဒီး ညၣ်တဟဲမၤယၤဘၣ်ယၤတၢ်နီတမံၤမံၤဒီး အိၣ်ယလဲၤဘျးတခွဲ ယဘျးတခွဲ ယတအီၣ်က့ၤဘၣ် ယဘျး ဘျးလၢဝံၤလီၤ ယက့ၤတၢၢ်လီၤထံကျါ မ့ၢ်ဝံၤဘျီဒီး အိၣ်ဒီးယလဲၤဘျး ယဟဲက့ၤ ကၠီၤ ယဟဲက့ၤကၠီၤ ယအီၣ်မ့ၢ်တဝံၤ ယပၢ်တူၢ်ယံၤပူၤယၤန့ၣ် ပၢ်ပၢ်ပၢ်ယလီၤဒီး ဆၢကတီၢ်ဘၣ်တၢၢ်ဝံၤဆူပှၤယန့ၣ်နီၤ ယမ့ၢ်ကွၢ်န့ၣ် အီ မ့ၢ်ဒၣ်ယမၤဟးဂီၤတၢ်သးသမူ ယမၤသံကီလီတၢ်လီၤမးနီၤ အဃိန့ၣ် လၢယဂီၢ်န့ၣ် ကန့ၣ်ဒုး ယက့ၤဆိကမိၣ်အီၤဒီးဘၣ်က့ၤ အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ ဒ်လဲၣ်ဂ့ၤဒ်လီၢ်ဂီၤ ပကဆိကမိၣ်ကွၢ်လၢအဘၣ်တကပၤမးနီၤ ဒ်လဲၣ်လီၢ်ဂီၤ အဝဲန့ၣ်မ့ၢ်ဒၣ်ပတၢ်ဟ့ၣ်ကူၣ်ဖးလီၤသး ဒီးယနာ်လၢသုဝဲသုနီၢ်ကစၢ်ဒၣ်ဝဲ ယတၢ်တဲဖိတခါအံၤ သုဆိကမိၣ်လၢအဂ့ၢ်အကျိၤကဘၣ်ဝဲ အမံၤအါခါက့ၤ သုဟ့ၣ်ထီၣ်အစၢၤကဘၣ်ဝဲအမံၤအါခါက့ၤလီၤနီၤ ဒီးဖဲဖဲန့ၣ်န့ၣ် ယအဲၣ်ဒိးတဲက့ၤလၢအဂၤတခါဒီးနီၤ အဝဲပှၤတဲဝဲဒၣ် တၢ်လၢတၢ်သူတၢ်ပိၤန့ၣ် မ့ၢ်အအိၣ်ဧါတအိၣ်ဧါန့ၣ် အဝဲ တၢ်တခါန့ၣ် ပဝဲကဲသိးလီၤလၢပစိၤ ပတထံၣ်ကြီလၢၤဘၣ်နီၤ ကဲသိးဝဲပခံး ကဲသိးယဲယခံးသ့ၣ်မနုၤ ပတထံၣ်ကြီလၢၤဘၣ် တၢ်သူတၢ်ပိၤယန့ၣ်နီၤ မ့မ့ၢ်လၢ အဝဲလၢပ ဖံသ့ၣ် အစိၤန့ၣ်အိၣ်ဒံးတနီၤဒံးနီၤ လၢပဖံအဖံဖးဒိၣ်အစိၤန့ၣ်ဒုး အိၣ်နီၢ်ကီၢ်ကီၢ်လီၤနီၤ ကဲသိးဝဲဒၣ်ပဖံသ့ၣ်တဲပၠးက့ၤ ပမိၢ်ပမိၢ်သ့ၣ်ဒီး အိၣ်ဘၣ်ဖဲအစိၤန့ၣ်ဒီး ထံၣ်ပိာ်ထွဲဘၣ်က့ၤဝဲတနီၤမး ဖဲအဝဲသ့ၣ်သးစၢ်ဒံးခါဒီး အဒိၣ်အသီဒံးခါန့ၣ် ဆၢကတီၢ်န့ၣ်နီၤ ဝဲန့ၣ်ဒုးကပူၤကွံာ်အနံၣ်လၢ 40, 50 ယံာ်လံနီၤ ဒီး လၢယပၢ် အဝဲတဲပၠးယၤနီၤ အဝဲ သဝီအိၣ်ဝဲဒၣ်တဖျၢၣ်လၢတဘူးတယံၤဒီး အဝဲသ့ၣ်သဝီန့ၣ်နီၤ တဘိးတယံၤဒီး အဝဲသ့ၣ်တဝီန့ၣ် ယတအဲၣ်ဒိးယၢၤထီၣ်ပှၤတဝီမံၤဘၣ်နီၤ, ယတအဲၣ်ဒိးယၢၤထီၣ်စ့ၢ်ကီးပှၤမံၤပှၤသၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး တၢ်သ့ၣ်တကျးန့ၣ်မ့ၢ်ဒၣ်တၢ်နီၢ်ကီၢ်ကီလီၤမးနီၤ. ယဘိးတယံၤတဘိးဒီး ယပၢ်တဝီန့ၣ် ယပၢ်တဲဝဲဒၣ် တဘျီန့ၣ် အဝဲတၢ်တဝီလၢညါခီန့ၣ် ပှၤဖဲးသံၣ်ဖဲးဃုာ်ဂဲၤသိး ပှၤမၤအီၣ်စံာ်မၤအီၣ်ကျီယကန့ၣ်လီၤနီၤ. ဒီး တနံၤဘၣ်တနံၤ ပှၤတကၠူၣ်န့ၣ် လဲၤဖဲးသံၣ်ဖဲးဃုာ်ဖဲတၢ်လိၣ်န့ၣ်နီၤ, လဲၤဖဲးသံၣ်ဖဲးဃုာ်ဒီး တၢ်တမၤအဝဲသ့ၣ်နီတမံၤယဲၢ်ဘၣ် လဲၤဟဲက့ၤ လဲၤဟဲက့ၤနီၤ. တနံၤဘၣ်တနံၤ မၤအဝဲလုၢ်အီၣ်ဝဲသးသမူယကန့ၣ်နီၤ. ဒီးဘၣ်တနံၤန့ၣ် အဝဲသ့ၣ်လဲၤဖဲးသံၣ်ဖဲးဃုာ်ဘျီန့ၣ် အဝဲ ပှၤတဂၤန့ၣ် အဝဲလဲၤဖဲးဃုာ်, အဝဲလဲၤဖဲးဃုာ်လီၤဒီး အတကိးတဂၤန့ၣ် အဃုာ်အိၣ်လၢဝဲန့ၣ်တဘ့ၣ်, တၢ်လၢပှၤကျီဃုာ်အီၤဒုး ယအဲၣ်ဒိးတဲလၢအိၣ်ဝဲဒၣ်လၢန့ၣ်ဘ့ၣ်လၢန့ၣ်ဘ့ၣ်လၢန့ၣ်ဘ့ၣ် မ့ၢ်ဝံၤဘျီဒီး အဝဲ လဲၤကျီဃုာ်ဒီး ယအဲၣ်ဒိးတဲလၢ အိၣ်ဝဲဃုာ်ဂၤလီၢ်ဂၤလီၢ်ယန့ၣ်ဘျီ တဘျီခီဒီး တိလိာ်သးတဲတကိးဘၣ်လိာ်သးတၢ်ကကန့ၣ်နီၤ, ဒီးတယံၤတဘိးလိာ်သးက့ၢ်ဘၣ်နီၤ, အဝဲသ့ၣ်ဃုာ်ဃီန့ၣ်, တနံၤန့ၣ် အဝဲလဲၤကျီဃုာ်ဒီး ပှၤတဂၤန့ၣ် လဲၤကျီဃုာ်လီၤဒီး အဝဲကျီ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  ဘၣ်လၢမုၢ်ထူပှၢ် မုၢ်ကဃ့ၢ်လီၤယန့ၣ်, မုၢ်ကဃ့ၢ်လီၤဘျီဒီး ကဲသိးအဝဲနၢ်ဟူဝဲဒၣ် တပုၢ်ဟဲသီၣ် တပုၢ်ဟဲသီၣ်ဝဲဒၣ် ပ့ၤပိၢ်ပျုၢ်, ပ့ၤပိၢ်ပျုၢ် ဟဲသီၣ်ဝဲဒၣ်နီၤ, ကၢ်ကၢ် ဒီးဆၢဆံသီၣ်ဝဲဒၣ် ပ့ၤပိၢ်ပျုၢ် ဆါဆါဆါ ဟဲသီၣ်ဝဲယၤန့ၣ်နီၤ, ဒီးအဝဲကနၣ်ဝဲတၢ်သီၣ်ဒီး တထံၣ်မိၢ်လံၤမိၢ်ပှၢ်, အဝဲကနၣ်ဝဲတၢ်သီၣ်စ့ၢ် အဝဲကွၢ်ခိၣ်ဃီဒ် ပ့ၤပိၢ်ပျုၢ် ကၢ်ကၢ် ပှၤဒဲးအမိၢ်လီၤဒီး ပှၤဟဲပှၤ အဝဲဒဲးတဲနံၤကီၢ်ကါနီၤ ဒီးသူၣ်ဝံၣ်ဒဲးသးဆၢဖဲန့ၣ်နီၤ ဟဲလီၤ ဒီးယံာ်ယံာ်ဘျီဒီး တၢ်အိးထီၣ်အမဲာ်နၤဧၢ, တၢ်အိးထီၣ်အမဲာ်လီၤဒီး အဝဲကွၢ်လၢ ကွၢ်တဘျါဒီး ကွၢ်တလံၤဒီးတဘျါဒီး အဝဲထံၣ်က့ၤဝဲဒၣ်ထံၣ်လၢပှၤဒူပှၤသဝီ ဝဲထံၣ်လၢပှၤဟံၣ်ပှၤဃီဒီး ပှၤဟဲတကၠူၣ်န့ၣ် ကဲသိးပှၤလဲၤအီၣ်မူးအီၣ်ပှဲၤ ကဲသိးနံၤဒိၣ်လါထီယန့ၣ်မ့ၢ်န့ၣ်နီၤ, ဘျီ အဝဲကွၢ်ဝဲဒီး တၢ်တခါတဆိကမိၣ်ကတိၢ်ဒီး မ့ၢ်ယဃုာ်လီၢ်ဒီး ခဲအံၤကဲထီၣ်လၢဒူသဝီယၤလဲၣ်နီၤ, အဝဲဃုကွၢ်က့ၤအဃုာ်လီၢ်တဘၣ်လၢၤဘၣ်နီၤ, အဝဲဃုကွၢ်က့ၤအဃုာ်လီၢ်တဘၣ်လၢၤဘၣ်ဘျီ အဝဲ တၢ်ကိးအီၤနၤဧၢ ဝ့ၢ်ခွါ, လဲၤအီၤ တဲဝဲဒၣ်, လဲၤအီၣ်မူး, လဲၤအဝဲ, လဲၤအီၣ်ဘူၣ်အီၣ်ပှဲၤအီၤ တဲဝဲဒၣ် ခွါလဲၤအီၤ, တဲဝဲဒၣ် လဲၤဒ်လဲၣ်လၢပဘၣ်ကျီသံၣ်ကျီဃုာ်ဒီး ကျီသံၣ်ကျီဃုာ်ယဲလဲၣ် လဲၤအီၤခွါ, ဒီးအဝဲကပျးက့ၤယၤဒီး အဝဲကွၢ်လီၤဖဲအခီၣ်ထံးဒီး သ့ၣ်ခိၣ်ဆၢၣ်လီၤန့ၣ်ဝဲထံး, အဃုာ်ဘ့ၣ်န့ၣ်ဝဲထံၣ်လီၤ အဝဲဖးလီၤအဃဲၤဖဲသ့ၣ်ခိၣ်ဆၢၣ်ဖီခိၣ်န့ၣ် အဝဲပာ်လီၤဝဲ, ဖးလီၤဝဲပာ်လီၤဖဲန့ၣ်လီၤ မ့ၢ်ဘၣ်လဲၤဒီးလဲၤယၤတဲဝဲဒၣ်, အဝဲ သံးစုသံးခီၣ်လီၤဝဲလဲၤ, ဝဲလဲၤပိာ်ပှၤခံဘၣ်န့ၣ်, အဝဲလီၤမၢ်ဝဲဒၣ် သၢသီလၢအဃိန့ၣ် ဝဲလဲၤဖဲဖဲန့ၣ်န့ၣ်နီၤ ပှၤအီၣ်မူးအီၣ်ပှဲၤဒီး ပှၤမၤဘူၣ်မၤဘါဒီး သူၣ်ဝံၣ်သးဆၢဒီး အဝဲနံၤကဝ့ၢ်ပျီၢ်ကဒီးဒီးအီၣ်လူၤအီၣ်လၤသီၣ်ဒီးနီၤ, ကဲသိးဝဲဒၣ်ပတဲမးပဝဲပကဲပှၤ ဘၣ်သီခါဖိလၢညါဒုး အဝဲပှၤမ့ၢ်မၤဘူၣ်မၤဘါလၢလါသံလါပှဲၤဒုးသီခါဖှံးထီၣ်ဒီး တၢ်သးဝံၣ်ယၤဒီး မ့ၢ်အီၣ်လၤသဲး မ့ၢ်လၢပှၤပှီၢ်တပုၢ်သဲး မ့ၢ်ဒီးယန့ၣ်မ့ၢ်နီၤ ဒီးလၢအဂီၢ်န့ၣ် ဝဲလဲၤန့ၣ်သၢသီလီၤနီၤ, လၢအလီၢ်ခံန့ၣ် ပှၤ လၢအလီၢ်ခံလၢပှၤဂီၢ်န့ၣ် ကဲဝဲသၢလါပှၢ်သံနီၤ, ပှၤအိၣ်ခိးပှၤတထံၣ်အီၤလၢၤဘၣ်ဘျီ ပှၤဆိကမိၣ်လၢအဝဲသံ ပှၤတဂၤန့ၣ်ဒုး လဲၤကျီဃုာ်ဒုးနံၤညါအံၤဒုး တၢ်ဖိလံၤဖိဃၢ်ဒုး စံၣ်ကၠီအ့ၣ်သံအီၤလံဧါဒုး ဆိကမိၣ် လၢန့ၣ်ပှၤမၤဘူၣ်မၤဘါထီၣ်အီၤဝံၤဘျီ အဝဲအိၣ်တ့ၢ်လၢ ပှၤကရဲၣ်လီၤန့ၢ်အထံဒီးကဒံတၢ်ယန့ၣ် အတၢ်န့ၣ် အဝဲယဒုးပှၤခီခီခီတဟဲက့ၤလီၤ ပှၤကမၤဘူၣ်မၤဘါထီၣ်ယန့ၣ်နီၤ, ဖဲပှၤဘါန့ၢ်အီၤတၢ်ဆၢကတီၢ်န့ၣ်နီၤ အဝဲလၢန့ၣ်ပှၤမၤဘူၣ်မၤဘါဝံၤဘျီ ပှၤဟဲက့ၤဆၢက့ၤအီၤ ဟဲက့ၤလီၤ ပှၤဟဲက့ၤဆၢက့ၤအီၤတုၤဖဲအလီၢ်လီၢ်အကျဲန့ၣ်ဘျီ တၢ်မၤကဒါဝံၤအမဲာ်ဆါကလးဘျီဒီး အဝဲထံၣ်က့ၤလၢအဃုာ် နီၢ်ထီၣ်ဒီးကဲလၢအဃုာ် မ့မ့ၢ်အဃဲၤတိၢ်ဂီၤပအိးအီၣ်ဒီးကဲလၢနီၤ, ဖဲန့ၣ်ဘျီန့ၣ် အဝဲဟံးထီၣ်ဝဲအဃဲၤ တဘ့ၣ်န့ၣ်ဘျီဒီး အတိၢ်ဒီးပအိးအီၣ်ဒီးတက့တခီအိၣ်တ့ၢ်န့ၣ် အဝဲကၠီဝဲက့ၤလၢဟံၣ်နီၤ, အဝဲက့ၤလၢဟံၣ်လီၤက့ၤလၢတဝီဘျီ အဝဲထံၣ်လၢပှၤဘါန့ၢ်အတၢ်ဒီး အဝဲထံၣ်လၢပှၤဘါန့ၢ်အတၢ်ဘျီ ဟဲက့ၤဆ့ၣ်နီၤဘါလၢပှၤကျါန့ၣ်, ဟဲက့ၤဆ့ၣ်နီၤဘါလၢပှၤကျါဒီး ပှၤထံၣ်အီၤထံၣ်ပှၤဖုးဘၣ်သးလီၤဒီး ပှၤတဲနၤဟဲက့ၤထီၣ်ပျၢ်စံးလဲၣ်နၤ အနသံလံတမ့ၢ်အီၤ ပဃီပသီၣ်နၤ ပဃုပသီၣ်နၤ တဲဝဲသုမၤဒၣ်လီၤတၢ်ခဲ ပမၤဘူၣ်လီၤနၤ ပှၤဘါန့ၢ်နၤတၢ်တဲ သုဘါန့ၢ်တၢ်ယၤလဲၣ် တဲဝဲဒၣ် ယလဲၤလၢန့ၣ် ယလဲၤအီၣ်မူးအီၣ်ပှဲၤ လဲၤမၤဘူၣ်မၤဘါဒ်ဒီး တဲဝဲဒၣ် တမ့ၢ်ဘၣ် ပှၤတဲနၤ မ့မ့ၢ်ပှၤဖီၣ်ကွၢ်အီၤ ပှၤကလၢၢ်ကွၢ်အီၤ ပှၤသံကွၢ်သံဒိးလၢအဝဲ လဲၤတုၤက့ၤတုၤဖဲလဲၣ် အဝဲတဲပျးဝဲဒၣ်ပှၤကညီလီၤတံၢ်လီၤဆဲးမးနီၤ အီၤ ပှၤနာ်က့ၤအီၤနီၤ ပှၤနာ်က့ၤအီၤဘျီ ပှၤတဲနၤလဲၤလီၤမၢ်ပသီၣ်သၢလါအံၤ ဆိကမိၣ်သး သၢလါဝဲဒီး တဲဝဲဒၣ်လၢန့ၣ်ယလဲၤသၢသီဒီး တဲဝဲဒၣ် အခိၣ်ဃိန့ၣ် ယအဲၣ်ဒိးတဲလၢတဘျီတခီၣ်န့ၣ်နီၤ တၢ်တီတၢ်လိၤတၢ်သူတၢ်ပှိၤန့ၣ် အိၣ်ဝဲလီၤ. ဘၣ်သ့ၣ်သ့ၣ်န့ၣ် ကဲသိးတၢ်သ့ၣ်တကျးန့ၣ် အမ့ၢ်နီၢ်ကီၢ်ကီလီၤမးနီၤ ယအဲၣ်ဒိးတဲနီၤ. တၢ်တကျးန့ၣ်ဒုးတမ့ၢ်လၢ ယကဟးတဲ အဝဲတရီတပါ မ့ၢ်လီၤဟးဆွဲန့ၢ်ပှၤညီ မ့ၢ်ဂ့ၤဘျီဟးတဲကးကီယဲန့ၣ်ဒုးတမ့ၢ်ဘၣ်နီၤ. ယအဲၣ်ဒိးတဲလၢ တၢ်သ့ၣ်တကျးန့ၣ် လၢညါအိၣ်နီၢ်ကီၢ်ကီလီၤနီၤ. ပမ့ၢ်ဘၣ်တဲန့ၣ်လၢညါနီၢ်ကီၢ်ကီန့ၣ် ကဲသိးလၢယတဲလၢအပူၤကွံာ် ပှၤလဲၤဃုခးအီၣ်တၢ်ဒီး ပှၤလဲၤဃုခးအလီၤမၢ်လိာ် အဝဲလီၤမၢ်လိာ်ဘျီဒီး လၢလီၢ်ခံလီၤဟးက့ၤပၢထီၣ်က့ၤတၢ်ဟးက့ၤဆှၢက့ၤအီၤဘျီ အဟးက့ၤဘၣ်ဝဲဖဲအလီၢ်န့ၣ်နီၤ အဝဲထံၣ်က့ၤဝဲနီၤ န့ၣ်နီၤ. အဃိန့ၣ် ကဲသိးလၢယသကိးတဲပၠးဝဲအိၣ်တဂၤဒံးနီၤ အသကိးတဂၤန့ၣ် လဲၤဃုခးအီၣ်တၢ်ဒီသကိးလီၤနီၤ လဲၤအဝဲသ့ၣ်လဲၤဃုခးအီၣ်တၢ်န့ၣ်သၢဂၤ လဲၤဃုခးအီၣ်တၢ်လၢအဝဲတဂၤဒီး အဝဲဟးဟးဝဲလီၤဖျဲၣ်တစဲးဒီး အဝဲလီၤဖျဲၣ်တစဲးဒီး အဝဲတၢ်ဝၢ်တဒၢအမဲာ်ဒ် အဝဲလဲၤဝဲဒၣ်လၢသဝီအဂၤတဖျၢၣ်ဒီး လဲၤဝဲဒၣ်သဝီအဂၤတဖျၢၣ်လီၤ အဝဲလဲၤတၢ်န့ၣ် အဝဲလဲၤခးတၢ်န့ၣ် ဘၣ်လၢပှၤသဝီပူၤဒီး အဃိန့ၣ် ဘၣ်ဝဲဒၣ်ပှၤ တၢ်လီၢ်တၢ်ကျဲလီၤ အဝဲပှၤဒုးထံၣ်အီၤ ဘျီပှၤက့ၤကိးအီၤဒီး ဒူခိၣ်သဝီနၢ်လၢ အမဲာ်ညါဒီး အဝဲက့ၤပှၤက့ၤဒုးထံၣ်အီၤဖဲန့ၣ်လီၤ. ဒူခိၣ်သဝီနၢ်သ့ၣ်တဖၣ်န့ၣ် သိၣ်လီၤသီလီၤက့ၤအီၤလီၤ လၢခံနမ့ၢ်ဃုခးအီၣ်တၢ်သ့ၣ်မတၤန့ၣ် နမ့ၢ်တချုးလဲၤချုးက့ၤဘၣ်န့ၣ် နကဘၣ်ဃ့ နကဘၣ်ဝဲဒုး နကဘၣ်လုၢ်ထီၣ်ပာ်ထီၣ်ကၠၢ်ကၠၢ်နးနးဝံၤမးဒီး အဝဲပမ့ၢ်ဟ့ၣ်ဒုးအီၣ်နၤမးနအီၣ်ဘၣ်သ့မးနီၤ မ့မ့ၢ်နမၤယဲယဲအံၤန့ၣ် ပမ့ၢ်မၤဆူးမၤဆါဘၣ်ဖုးနၤန့ၣ် အဝဲကကဲနတၢ်ကီတၢ်ခဲမးနီၤ. အဃိန့ၣ် ပှၤဒုးထံၣ်အီၤလီၢ်ခံလီၤ ပှၤဟးက့ၤဆှၢက့ၤအီၤလီၤ ဟးက့ၤဘၣ်က့ၤဖဲအလီၢ်န့ၣ်လီၤ လၢအလီၢ်ခံန့ၣ်တကိး ဆိကမိၣ်လၢအဝဲကၠီမုၢ်ဒုလံဒီး အလီၤမၢ်ဝဲဒၣ်သၢနွံန့ၣ်နီၤ သၢနွံဘျီဒီး ပှၤဆိကမိၣ်လၢတၢ်ဖိဃၢ်အ့ၣ်တံၤအီၤလံယဲန့ၣ်နီၤ အခိၣ်ဃိန့ၣ် အဝဲတၢ်သ့ၣ်တကျးန့ၣ် ပမ့ၢ်ဘၣ်တဲန့ၣ် အဝဲ ပဆိကမိၣ်လၢပျုၤဒီးခိကအိၣ်မး န့ၣ်မးနီၤ အခိၣ်ဃိန့ၣ် ပျုၤဒီးခိကအိၣ် အခိၣ်ဃိန့ၣ်ဒီး ပ တခါတခါန့ၣ် တၢ်ကပာ်လီၤဝဲဒၣ်ဒီးအကစူၤကစၢ်ကအိၣ်ဧါ ယဆိကမိၣ်ယဲန့ၣ်မး အခိၣ်ဃိန့ၣ် ပမ့ၢ်ဘၣ်တဲလၢတၢ်ကတိၤအလၢာ်ဒုး အဝဲပလဲၤတၢ်က့ၤတၢ်မ့ၢ်ဂ့ၤ တမံၤဂ့ၤတမံၤဂ့ၤဒုး ယအဲၣ်ဒိးတဲလၢ ပမၤတၢ်ခဲလၢာ်ခဲဆ့ဒုး ပကဘၣ်ဃ့အခွဲး ပကဘၣ်ဝဲကဒုယဲနီၤ အခိၣ်ဃိန့ၣ်ဒီး ဒ်တၢ်ပာ်လီၤဝဲဒၣ်ကစၢၢ်ကလိကစၢ်ကသ့ၣ်ကအိၣ်ဝဲနီၤ အခိၣ်ဃိန့ၣ်နီၤ ယအဲၣ်ဒိးတဲပၠးဝဲဒၣ်တၢ်တခါခံခါအံၤန့ၣ် မ့ၢ်ဝဲဒၣ် တၢ်အနီၢ်ကီၢ်လၢ ပှၤတဲပၠးက့ၤယၤလၢ ပှၤမိၢ်ပၢ်ဖံဖုသ့ၣ်တဖၣ်ထံၣ်ဘၣ်ဝဲဒီး တဲပၠးက့ၤဝဲတၢ်တီတၢ်လိၤအဆၢကတီၢ်န့ၣ်နီၤ အခိၣ်ဃိန့ၣ်နီၤ ပလၢပစိၤအံၤဒုး ပတထံၣ်ကြီလၢၤဘၣ် ဘၣ်မနုၤအဃိလဲၣ် တၢ်အၢတၢ်သီဒီးအါထီၣ်ဘၣ်သ့ၣ်သ့ၣ်ဒီး ပှၤလၢန့ၣ်ပာ်အီၤဒီးကနၣ်ဃုတမုာ်လၢၤဘၣ်န့ၣ် အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ အဝဲအံၤန့ၣ် ပကအိၣ်ဒီးတၢ်ဒိသူၣ်ဒိသး ပကအိၣ်ဒီးအဝဲတၢ်ကၠီၤထံပဲာ်ထံနီၤ အခိၣ်ဃိန့ၣ် ယအဲၣ်ဒိးတဲဝဲဒၣ်ဝဲအံၤန့ၣ် မ့ၢ်ဒၣ်တၢ်အနီၢ်ကီၢ်ကီၢ်လၢတၢ်ကဲထီၣ်အသးလၢမိၢ်ပၢ်ဖံဖုအစိၤလၢညါန့ၣ်လီၤ. ဘၣ်သ့ၣ်သ့ၣ်ဒီး သုမ့ၢ်လူၤဃုသ့ၣ်ညါက့ၤတၢ်သ့ၣ်တကျါအံၤဒုး သုဒိကနၣ်ဝံၤဒီး ဘျီဒုး သုမ့ၢ်လူၤစးက့ၤပှၤမိၢ်ပၢ်ဖံဖုသူၣ်ကံၢ်သးပှၢ်လၢအသးပှၢ်တ့ၢ်တကျါဒုး အဝဲသ့ၣ် ကတဲပၠးသုအတၢ်လဲၤခီဖျိကအိၣ်ထီၣ်နီၤနီၤ ကဲ ဒ်လဲၣ်ဂ့ၤဒ်လီၢ်ဂီၤအံၤယါနီၤ အဝဲန့ၣ် ပလဲၤလၢပတၢ်တဲခံယုၢ်လံနီၤ တၢ်တဲသၢယုၢ်တယုၢ်ဃီန့ၣ်နီၤ ယအဲၣ်ဒိးတဲပၠးအဝဲန့ၣ် မ့ၢ်ဝဲဒၣ်ယဖးဘၣ်လၢလံာ်ပူၤလီၤဒီး ယကဖးပၠးသုနီၤ ယကတဲပၠးက့ၤသု အဝဲဘၣ်မနုၤဃိတၢ်တခါအံၤန့ၣ်နီၤ ပအဲၣ်ဒိးတဲဒ်စိၤဆၢကတီၢ်အခ့အခါအသိးဒီးတၢ်လုၢ်တၢ်ပှ့ၤထီၣ် ဒီးအဝဲတၢ်လၢပမၤအီၤတခါတခါန့ၣ် ကကီၢ်ဒီးအလုၢ်အပှ့ၤကလဲၣ်ကလဲၣ်နီၤ ကဲသိး ပှၤထီၣ်ကၠိလၢညါခါန့ၣ်နီၤ ပဆိကမိၣ်ဝဲဒၣ် တၢ်ဒွးဒုးနဒွး မ့ၢ်ဘၣ်ဝဲဒၣ် အပီဒီးအနိးန့ၣ်ဝံၤလီၤမး အမ့ၢ်အစါတကၠီန့ၣ် မ့ၢ်ဘၣ်န့ၣ်ဝံၤလီၤ လိၣ်လၢအဂၤကျါန့ၣ် ပတလိၣ်မၤလၢၤဘၣ် ပဆိကမိၣ်လၢပသူအီၤတဘၣ်ဘၣ် တဘျီတခီၣ်န့ၣ် ပှၤတဲသ့လ့အီၣ်မ့ၤတသ့လ့ဘၣ်အီၣ်မ့ၤလီၤနီၤ အခိၣ်ဃိန့ၣ် ပကဆိကမိၣ်ကွၢ်သ့လ့ဒီးအီၣ်မ့ၤတသ့လ့ဘၣ်ဒီးအီၣ်မ့ၤန့ၣ် အလုၢ်အပှ့ၤကလီၤဆီလိာ်သးဒ်လဲၣ် တၢ်ဒွးလၢပ ဒွးအီၤလၢအညီစဲလၢအကီၢ်စဲပဒွးတမုာ်ဘၣ်န့ၣ် အကီၢ်ဒီးအညီစဲန့ၣ် အလုၢ်အပှ့ၤ အိၣ်ဒ်လဲၣ်န့ၣ် ပကဃုသ့ၣ်ညါသကိးကွၢ်နီၤ ဖဲအံၤန့ၣ် ဖဲလၢယဖးဘၣ်လံာ်တၢ်ဂ့ၢ်တခါအံၤန့ၣ်န့ၣ်နီၤ ယမၤလိန့ၢ်ဘၣ် တၢ်သးတီဒီးတၢ်သးကဆှီဒီးတၢ်ကိးသူၣ်ကိးသးဒီးတၢ်ဒိကနၣ်သ့ၣ်တဖၣ်န့ၣ်လီၤ. ဖဲန့ၣ် လၢယဖးလံာ်တခါအပူၤန့ၣ် တၢ်ကွဲးအိၣ်ဝဲဒၣ်တခါနီၤ ယဖးအီၤဒီးယမၤလိန့ၢ်ဘၣ်ယဲ အဝဲတၢ်သိၣ်လိမၤဒိးသ့ၣ်တဖၣ်ဒ်လာ်အံၤအသိးန့ၣ်လီၤ. ယကတဲပၠးက့ၤသုနီၤ တၢ်ကွဲးဝဲဒၣ်တဘျီနီၤ ပှၤသးစၢ်အိၣ်ဝဲဒၣ်ခံဂၤလီၤ. ပှၤသးစၢ်ခံဂၤအံၤ အဝဲသ့ၣ်မ့ၢ်ဝဲဒၣ်ပှၤလၢအဒိးတ့ဒိးဖျီအသးဝံၤဒံးဒၣ်သီသီဖိန့ၣ်လီၤ. မ့ၢ်လၢအဝဲသ့ၣ်ဖှီၣ်အဃိနီၤ ပှၤသးစၢ်ပိာ်ခွါဆိကမိၣ်ထီၣ်ဝဲ မ့ၢ်အိၣ်ဒၣ်ဒ်အံၤ ယံာ်ထီၣ်ယံာ်ထီၣ်ဒုးနီၤ ကအိၣ်ဒၣ်ကသံခီလီလီလီၤ. တၢ်ဖံးတအိၣ် တၢ်မၤတအိၣ် ဖှီၣ်ယာ်ထဲအံၤအဃိနီၤ တနံၤဝၤတဂၤတဲအမါလၢ ကလဲၤဃုဖံးဃုမၤလၢ အဝ့ၢ်ပူၤန့ၣ်လီၤ. ပတမ့ၢ်ပှၤထူးပှၤတီၤဘၣ်အဃိ မၤလၢဂီၤအီၣ်လၢဂီၤနီၤ, မၤလၢဟါအီၣ်လၢဟါ, အမဲာ်ညါတဘျီဘျီဒၣ်လဲာ်အီၣ်တလၢဘၣ်န့ၣ်လီၤ. ဒီးဝၤအံၤ မၤမၢလိာ်တ့ၢ်အမါလၢ အိၣ်ခိးယၤလၢတၢ်သးစူၤအပူၤ တဘၣ်မၤနသးနါစိၤတဂ့ၤနီၤ. န့ၣ် ဝၤတဂၤန့ၣ် တဲဘၣ်က့ၤအမါလၢ သးမ့ၢ်လဲၤတၢ်လီၢ်ခံန့ၣ် အိၣ်ခိးသးလၢတၢ်သးစူၤအပူၤနီၤ, တဘၣ်မၤနါစိၤသးတဂ့ၤနီၤ, အိၣ်ဒီးတၢ်သးဘျၢလၢယဖီခိၣ်တက့ၢ်နီၤ. န့ၣ် အဝဲအိၣ်တဲဘၣ်တ့ၢ်အမါ အိၣ်ဒီးတၢ်သူၣ်လိာ်သးဘျၢလၢယဖီခိၣ်တက့ၢ်ဒီး ဒီးအမါအၢၣ်လီၤအီၤ အဝၤဒ်န့ၣ်လီၤ. ဒီးအမါန့ၣ်အၢၣ်လီၤဝဲဒၣ်အဝၤလၢ ယကအိၣ်တီအိၣ်လိၤဒီးနၤ, ဒီးယကအိၣ်ခိးနၤ တုၤလၢနဟဲက့ၤလီၤ. မါစ့ၢ်ကီးမၤလိာ်အဝၤလၢ နလဲၤမၤတၢ်လၢဝ့ၢ်ပူၤန့ၣ် အိၣ်ဒီးတၢ်သးဘျၢလၢယဖီခိၣ်, ဒီးပကအိၣ်ဒီးတၢ်သးတီလိာ်သးခံဂၤလၢာ်လီၤ. အဃိန့ၣ် အမါစ့ၢ်ကီးမၢလိာ်ဘၣ်အဝၤလၢ နမ့ၢ်လဲၤမၤတၢ်လၢဝ့ၢ်ပူၤန့ၣ် အိၣ်ဒီးတၢ်သူၣ်လိာ်သးဘျၢ တၢ်သူၣ်တီသးတီလၢယဖီခိၣ်က့နီၤ, ပဝဲခံဂၤ ဒ်ပမၢလိာ်တ့ၢ်လိာ်ပသး ပအၢၣ်လီၤတ့ၢ်လိာ်ပသးဒီး ပကတီလိာ်ပသးလီၤ. ဒီး ဒီမါဝၤခံဂၤအံၤ လၢတၢ်စံးကတိၤလိာ်သကိးသးဝံၤ မ့ၢ်လၢမုၢ်နၤတုၤလံဝဲအဃိ ကဘၣ်က့ၤမံဝဲလီၤ. ဖဲန့ၣ် ဒီးအဝဲသ့ၣ်ဒ်ဒီမါဝၤခံဂၤအံၤ တဲသကိးတၢ်ဝံၤဒီးမုၢ်ဟါတုၤလံဒီး အဝဲသ့ၣ်န့ၣ်က့ၤမံသကိးဝဲလီၤ. အဃိ အဝဲသ့ၣ်ခံဂၤ တချုးမံအဆၢကတီၢ် ဘါယွၤဒီးကတဲာ်ကတီၤသးလၢ ခဲမုၢ်ဆ့ၣ်အတၢ်လဲၤအဂီၢ်ဝံၤဒီးမံလီၤဝဲလီၤ. ဒီမါဝၤခံဂၤ အဝဲသ့ၣ်စံးကတိၤသကိးတၢ်ဝံၤ ဘျီပိၢ်သကိးတဲသကိးဝံၤဘျီ မ့ၢ်လၢမုၢ်နၤယိၤလံအဃိ အဝဲသ့ၣ်ဘူၣ်ထူဘါယွၤဝံၤဘျီဒီး အဝဲသ့ၣ်က့ၤနုာ်လၢလီၢ်မံပူၤဒီးက့ၤမံဝဲလီၤ. ဒီးမုၢ်ဆ့ၣ်ထီၣ်ဒီးဝၤအံၤ ဒ်အတၢ်တိာ်ပာ်အိၣ်ဝဲအသိး လဲၤဝဲဆူဝ့ၢ်ပူၤဒီး လဲၤဃုထံၣ်န့ၢ်တၢ်ဖံးတၢ်မၤန့ၣ်လီၤ. ဝၤတဂၤအံၤဒ်အတၢ်တိာ်ပာ်ဒီး ဝၤတဂၤအံၤဒ်အတၢ်မုၢ်လၢ်အသိး ဒ်အတၢ်တိာ်အသိးဒီး မုၢ်ဝါထီၣ်ဒီး ဟံးထီၣ်ဝဲအတၢ်ဘိၣ်တၢ်စၢၤဒီး အဝဲလဲၤဝဲဒၣ်လီၤ. အဝဲလဲၤတုၤလၢဝ့ၢ်ပူၤဒီး ထံၣ်န့ၢ်ဝဲတၢ်ဖံးတၢ်မၤအဂ့ၤကတၢၢ်လၢအဂီၢ် လၢပှၤထူးပှၤတီၤတဂၤအအိၣ်လီၤ. ပှၤထူးပှၤတီၤအံၤ စးထီၣ်လၢအထံၣ်န့ၢ်အီၤစ့ၢ်ကီး အဲၣ်ဘၣ်အီၤဒိၣ်မးလီၤ. ဖဲန့ၣ် ဝၤတဂၤလဲၤတုၤလၢဝ့ၢ်ပူၤတဘျီနီၤ လဲၤဃုဖံးဃုမၤဒီးလဲၤစးဝဲတၢ်ဖံးတၢ်မၤဒီး ထံၣ်န့ၢ်ဝဲဒၣ် အဝဲပှၤထူးပှၤတီၤလၢသ့ၣ်ခိၣ်လၢအလိၣ်ဘၣ်ဝဲဒၣ်အပျဲၢ်တဂၤလီၤ. ဖဲအဝဲလဲၤမၤတၢ်ဒီးပှၤထူးပှၤတီၤ လဲၤကဲန့ၢ်ပှၤထူးပှၤတီၤအပျဲၢ်တဂၤအံၤ ဒီးပှၤထူးပှၤတီၤတဂၤအံၤစ့ၢ်ကီးအဲၣ်ဘၣ်ဝဲဒၣ် အဝဲတၢ်ဖုပှၢ်တဂၤအံၤစ့ၢ်ကီးလီၤ. အဲၣ်ဘၣ်ဝဲဒၣ်ပှၤတဂၤအံၤဒိၣ်မးစ့ၢ်ကီးလီၤ. ယဆိကမိၣ်လၢပှၤတဂၤကမ့ၢ်ပှၤလၢအမၤတၢ်ဂ့ၢ်အဃိဃိ ဟ့ၣ်လီၤသးတၢ်ဖံးတၢ်မၤအဃိ ဘၣ်တၢ်အဲၣ်ဘၣ်အီၤန့ၣ်လီၤ. တၢ်လီၢ်တၢ်ကျဲ တၢ်အီၣ်တၢ်အီစ့ၢ်ကီး ပှၤထူးပှၤတီၤဟ့ၣ်ဒုးအီၣ်ခီလီအီၤလီၤ. အဝဲစ့ၢ်ကီးလၢတၢ်မၤအဖီခိၣ် မၤဝဲအဂ့ၤကတၢၢ်လီၤ. တလါတဘျီ မၤန့ၢ်ဘၣ်ဝဲလါလဲဂ့ၤဒိၣ်မးလီၤ. ဒီးပှၤဖှီၣ်ဖိလၢအလဲၤဃုဖံးဃုမၤတဂၤအံၤနီၤ, ဒ်အဝဲမ့ၢ်ပှၤမၤတၢ်ဖိတဂၤအသိး, ဒီးအဝဲဂုာ်ကျဲးစၢးဟ့ၣ်လီၤအသးလၢ တၢ်မၤအပူၤ ဖဲလၢတၢ်သ့တၢ်လၣ်အိၣ်ဒီးအီၤ အဝဲမၤဝဲလၢအဂ့ၤကတၢၢ်န့ၣ်လီၤ. တလါတဘျီ လါလဲလၢအမၤန့ၢ်ဝဲန့ၣ်နီၤ ပှၤဟ့ၣ်အီၤလါလဲဂ့ၤဒိၣ်မးစ့ၢ်ကီးလီၤ. လါလဲလၢအမၤန့ၢ်ဝဲန့ၣ် မၢဝဲအတၢ်မၤကစၢ်ပှၤထူးပှၤတီၤအံၤ ပာ်ဖှိၣ်ဃာ်န့ၢ်အီၤလီၤ. တသူဝဲနီတဘးဘၣ်. ဖဲန့ၣ် လါလဲလၢအဝဲမၤန့ၢ်ဝဲအံၤန့ၣ် အဝဲတပာ်ဝဲလၢအစုပူၤဘၣ်, အဝဲမၢအသ့ၣ်ခိၣ်တဂၤအံၤ စူးပာ်ဃာ်န့ၢ်အီၤန့ၣ်လီၤ. နံၣ်လါတဖၣ်လဲၤပူၤကွံာ်ဝဲတနံၣ်ဘၣ်တနံၣ် တလါဘၣ်တလါ သးစၢ်အံၤ လဲၤမၤတၢ်ယံၤထီၣ်ဝဲ အနံၣ်20လံန့ၣ်လီၤ. အဃိ အဝဲဃ့တၢ်ပျဲလၢ ကဟ့ၣ်က့ၤဆူအဟံၣ်အဃီန့ၣ်လီၤ. ဒ်အဝဲဃ့တၢ်ပျဲအသိး ပှၤထူးပှၤတီၤဟ့ၣ်အီၤတၢ်ပျဲလီၤ. အဝဲမၤတၢ်အနံၣ်ယံာ်အလါအါ ယံာ်တ့ၢ်မးလၢအနံၣ်20လံအဃိ အဝဲသ့ၣ်နီၣ်ဘၣ်ဟံၣ်ဖိဃီဖိက့ၤနီၤ, ဒီးဖဲအဝဲသ့ၣ်နီၣ်ဘၣ်ဟံၣ်ဖိဃီဖိဒီး အဝဲအိၣ်ဒီးတၢ်ဆိကမိၣ်တၢ်ဆၢတဲာ်လီၤသးလၢအဲၣ်ဒိးက့ၤဟးအသိးဒီး အဝဲလဲၤဃ့ဝဲအခွဲးလၢအသ့ၣ်ခိၣ်အိၣ်ဒီး အသ့ၣ်ခိၣ်န့ၣ်ပျဲအီၤလီၤ. ဒီးအဝဲဃ့က့ၤစ့ၢ်ကီးစ့လၢအဝဲမၤတၢ်အလါလဲလၢပာ်ဖှိၣ်ဃာ်ဝဲန့ၣ်လီၤ. ဒီးပှၤထူးပှၤတီၤအံၤစံးဘၣ်အီၤလၢ ယကဟ့ၣ်က့ၤနၤနလါလဲလၢနပာ်ဖှိၣ်ဃာ်အီၤန့ၣ်လီၤ. ဘၣ်ဆၣ်ယကတဲနၤတၢ်အိၣ်ခံထံၣ်လီၤ. နလါလဲလၢနမၤန့ၢ်အီၤသ့ၣ်တဖၣ် နမ့ၢ်က့ၤစိာ်န့ၣ် နတမၤန့ၢ်ဘၣ်တၢ်ကတိၤလၢအအိၣ်ဒီးအလုၢ်အပှ့ၤန့ၣ်ဘၣ်. ဒီးနမ့ၢ်ပာ်တ့ၢ်နလါလဲခီန့ၣ် နကဒိးန့ၢ်ဘၣ်တၢ်ကတိၤလၢအအိၣ်ဒီးအလုၢ်အပှ့ၤသၢထံၣ်န့ၣ်လီၤ. ဃုထၢအီၤတက့ၢ်. ဖဲန့ၣ် သ့ၣ်ခိၣ်အန့ၣ်တဲအီၤလၢ ယကဟ့ၣ်ကဒါနလါဘူးလါလဲလၢနမၤတၢ်အနံၣ် 20 အတီၢ်ပူၤန့ၣ်ဒၣ်ဃီ, ဘၣ်ဆၣ်ဒီး နလါဘူးလါလဲလၢနမၤတၢ်အနံၣ် 20 တီၢ်ပူၤအံၤ ယမ့ၢ်ဟ့ၣ်နၤန့ၣ် နဒိးန့ၢ်ဘၣ်တၢ်ကတိၤလၢအအိၣ်ဒီးအလုၢ်အပှ့ၤ တၢ်ကတိၤလၢအလုၢ်ဒိၣ်ပှ့ၤဒိၣ်ဘၣ်. ဘၣ်ဆၣ်ဒီး နမ့ၢ်ပာ်တ့ၢ်နလါလဲဒီး နမ့ၢ်ဟံးန့ၢ်တၢ်ကတိၤလၢအလုၢ်ဒိၣ်ပှ့ၤဒိၣ်ဒီး ယကဟ့ၣ်နၤတၢ်ကတိၤလၢအလုၢ်ဒိၣ်ပှ့ၤဒိၣ်န့ၣ် သၢထံၣ်လီၤ. အဝဲန့ၣ်နကွၢ်ဖဲနကဃုထၢအီၤလီၤ. နကဟံးစ့ဧါ, နကဟံးနလါလဲဧါ, နကဟံးနစ့နလါလဲဧါ, မ့တမ့ၢ်ဃီဒီး နကဟံးတၢ်ကတိၤလုၢ်ဒိၣ်ပှ့ၤဒိၣ်သၢထံၣ်ဧါ. ဖဲန့ၣ်ပှၤသးစၢ်တဂၤအံၤ အိၣ်ဒီးတၢ်ဆိကမိၣ်အါန့ၣ်လီၤ. လၢခံအဝဲဆိကမိၣ်ဝဲလၢ အတၢ်မၤကစၢ်ပှၤထူးပှၤတီၤအတၢ်ကတိၤန့ၣ် ကအိၣ်ဒီးအလုၢ်အပှ့ၤဒိၣ်မးလီၤ. အဃိအဝဲပာ်လီၤအသးတဘျီဃီလၢ ကဟံးန့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်သၢထံၣ်အံၤန့ၣ်လီၤ. ဖဲန့ၣ် ပှၤသးစၢ်တဂၤအံၤ ယဆိကမိၣ်ကမ့ၢ်ပှၤလၢအဆိကမိၣ်တၢ်တုၤစ့ၢ်ကီးနီၤ အဝဲဆိကမိၣ်တၢ်ယီၤဒီး အဝဲက့ၤတချုးစံးဆၢဝဲဒီးဘၣ်ဃး ကက့ၤမံလီၤဝဲလၢလီၢ်မံခိၣ်ဒီး ကက့ၤဆိကမိၣ်ထံကၠီၤထံကွၢ်ဝဲဝံၤမးဒီး အဝဲယဆိကမိၣ်လၢ ယသ့ၣ်ခိၣ်အံၤဒုး အဝဲမ့ၢ်ပှၤထူးပှၤတီၤ အဝဲ ခီဖျိလၢပှၤကူၣ်ဘၣ်ကူၣ်သ့ခိၣ်ဃိဒီး ကဲထီၣ်ပှၤထူးပှၤတီၤနီၤ ပှၤမၤသ့အီၣ်ဘၣ်ခိၣ်ဃိဒုး အဝဲကအိၣ်ဒီး တၢ်ဆိကမိၣ်လၢအထီလၢယဂီၢ်လီၤ. တၢ်ကတိၤသ့ၣ်တဖၣ်အံၤ ကမ့ၢ်တၢ်ကတိၤလၢကအိၣ်ဒီးအလုၢ်အပှ့ၤလၢယဂီၢ်လီၤနီၤ. အခိၣ်ဃိန့ၣ် အဝဲဆၢတဲာ်လီၤ အသးလၢအဝဲကဟံးဝဲဒၣ်တၢ်ကတိၤသၢထံၣ်အံၤန့ၣ်လီၤ. အဝဲတဟံးဝဲအလါလဲလၢၤဘၣ်. မုၢ်ဆ့ၣ်ထီၣ်ဒီး လဲၤဆူပှၤထူးပှၤတီၤအအိၣ်ဝံၤ ဒီးစံးဝဲလၢ ယကဟံးန့ၢ်နတၢ်ကတိၤသၢထံၣ်လၢနကဟ့ၣ်လီၤယၤန့ၣ်လီၤ. ပှၤထူးပှၤတီၤသံကွၢ်အီၤ, နဆိကမိၣ်ထီၣ်လီၤတံၢ်လံဧါ. နမ့ၢ်ဟံးန့ၢ်တၢ်ကတိၤသၢထံၣ်အံၤ, နတဒိးန့ၢ်နစ့လါလဲလၢနပာ်ဖှိၣ်တဖၣ်လၢၤဘၣ်. ဒီးအဝဲစံးဆၢက့ၤဝဲ, မ့ၢ်ယပာ်လီၤယသးလီၤတံၢ်လီၤဆဲးလီၤ. ဖဲန့ၣ် ပှၤထူးပှၤတီၤတဲအီၤ, နဆၢတဲာ်အီၤ နဆိကမိၣ်အီၤလီၤတံၢ်လီၤဆဲးဝံၤလံဧါ. နမ့ၢ်ဟံးန့ၢ်တၢ်ကတိၤသၢထံၣ်အံၤန့ၣ် နတန့ၢ်ဘၣ်လါလဲလၢ အဝဲယပာ်ဖှိၣ်ဃာ်န့ၢ်နၤလၢအနံၣ် 20 အဂီၢ်အံၤလၢၤဘၣ်. ပှၤသးစၢ်ဖိတဲဝဲ ယဆၢတဲာ်ဝံၤလံ ယဆိကမိၣ်ဝံၤလံနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ယကဟံးန့ၢ်နတၢ်ကတိၤသၢထံၣ်န့ၣ်လီၤ. ယတဟံးန့ၢ်ယလါလဲလၢၤဘၣ်. ပှၤထူးပှၤတီၤအံၤစံးအီၤ, ယကတဲနၤမၤနီၣ်တၢ်ကတိၤသၢထံၣ်တက့ၢ်. တၢ, တၢ်အိၣ်မူန့ၣ် တဘၣ်ဆိကမိၣ်တၢ်လၢအဖုၣ်ဒီး တဘၣ်လဲၤကျဲလၢအဖုၣ်တဂ့ၤ. နီၣ်ဂံၢ်တၢန့ၣ် ပှၤသ့ၣ်ခိၣ်တဂၤအံၤတဲအီၤလၢ ယကတဲနၤန့ၣ် တၢ်ကတိၤလုၢ်ဒိၣ်ပှ့ၤဒိၣ်သၢထံၣ်အံၤန့ၣ် အဝဲဆိကမိၣ်အီၤလီၤတံၢ်လီၤဆဲး ဒီးဝံသးစူၤ တိၢ်နီၣ်အီၤထံထံဆးဆးတက့ၢ်. တၢတထံၣ်န့ၣ် တဲဝဲဒၣ် ပတၢ်အိၣ်မူန့ၣ် ပတဘၣ်ဆိကမိၣ်တၢ်လၢအဖုၣ်ဒီး ပတဘၣ်ဆၢတဲာ်တၢ်လၢအဖုၣ်တဂ့ၤ. ကဲ, နမ့ၢ်လဲၤဒီး နကထံၣ်ဘၣ်တၢ်ကီတၢ်ခဲန့ၣ်လီၤ. အခိၣ်ဃိန့ၣ် ပှၤသးစၢ်အံၤ အဝဲပှၤသ့ၣ်ခိၣ်တဂၤအံၤတဲအီၤလၢ တဘၣ်ဆိကမိၣ်တၢ်လၢအဖုၣ်တဂ့ၤ, နမ့ၢ်လဲၤဒီး နကထံၣ်ဘၣ်တၢ်ကီတၢ်ခဲန့ၣ်လီၤ. အခိၣ်ဃိန့ၣ် ဖဲနမ့ၢ်ထံၣ်ဘၣ်တၢ်ကီတၢ်ခဲအဆၢကတီၢ်န့ၣ် တဲဝဲဒၣ်နတဘၣ်ဆၢတဲာ်တၢ်ချ့ချ့တဂ့ၤ. အခီပညီ ခံထံၣ်တထံၣ်န့ၣ် တၢ်လၢတဘၣ်ဃးဒီးနၤန့ၣ် တဘၣ်ကနၣ်ဃုာ်တဂ့ၤ. ခံထံၣ်တထံၣ်န့ၣ်, သၢထံၣ်တထံၣ်န့ၣ် တဲဝဲဒၣ် ဖဲနသးထီၣ်အခါန့ၣ် ပာ်နသးထီၣ်လၢအဆိတဂ့ၤ, တုၤမ့ၢ်နသးထီၣ်န့ၣ် ပၢၤက့ၤနသးတက့ၢ်. တၢ်ကတိၤဝဲ သၢထံၣ်တထံၣ်ဃီန့ၣ် တဲဝဲဒၣ် ဖဲနသးထီၣ်အခါန့ၣ် နတဘၣ်ပာ်တၢ်သးထီၣ်လၢအဆိအချ့တဂ့ၤ, နဘၣ်ပၢၤနသးတက့ၢ်. အဃိန့ၣ် ဖဲပသးထီၣ်အဆၢကတီၢ်န့ၣ် ပတဘၣ်သးထီၣ်ချ့ချ့တဂ့ၤဒီး ပကဘၣ်ပၢၤပသး ပကဘၣ် control ပသးနီၤ. အခီပညီန့ၣ် ကတဲဝဲဒၣ် တၢ်လၢတဘၣ်ဃးဒီးပှၤန့ၣ် ခံထံၣ်တထံၣ်န့ၣ် တၢ်လၢတဘၣ်ဃးဒီးပှၤဘၣ်န့ၣ် ပတဘၣ်ကနၣ်ဃုာ်အီၤတဂ့ၤ. ဖဲန့ၣ် အသ့ၣ်ခိၣ်ဟ့ၣ်အီၤတၢ်ကတိၤသၢထံၣ်နီၤ. ပှၤထူးပှၤတီၤအံၤ ကတိၤတၢ်သၢထံၣ်ဝံၤ တဲလီၤပိၣ်လီၤအီၤလၢ ယကဟ့ၣ်လီၤနၤမ့ၤဘိၣ်ဒီးဖီသၣ်သၢဖျၢၣ်လၢ နကအီၣ်လၢကျဲအဂီၢ်န့ၣ်လီၤ. ဖီသၣ်ခံဖျၢၣ်န့ၣ် အီၣ်လၢကျဲ, အိၣ်တ့ၢ်တဖျၢၣ်န့ၣ် က့ၤအီၣ်ဒီးနဟံၣ်ဖိဃီဖိတက့ၢ်. ဒ်ပှၤထူးပှၤတီၤတဲအီၤအသိး, အဝဲစိာ်ထီၣ်မ့ၤဘိၣ်ဒီးဖီသၣ်တဘိၣ်န့ၣ်ဒီး ထွဲထီၣ်အခီၣ်ဆူအတၢ်က့ၤကျဲလီၤ. သးစၢ်ဖိအံၤနီၤ ပှၤလဲၤမၤတၢ်ဖိတဂၤအံၤ ဒ်အသ့ၣ်ခိၣ်မၢလီၤအသိးသ့ၣ်ခိၣ်တဲအီၤနီၤ, ယဟ့ၣ်နၤတၢ်ကတိၤသၢထံၣ်ဒီးဝံၤလံနီၤ, ဘၣ်ဆၣ်ဒီးနက့ၤလၢကျဲယသ့ၣ်ညါလၢနကလီၤဘဲ, နက့ၤလၢကျဲယသ့ၣ်ညါလၢတၢ်ကသၣ်ဝံၤနသး ဒၣ်ဃီ, အခိၣ်ဃိန့ၣ်ဒီး ယကဟ့ၣ်လီၤနၤ အဝဲမ့ၤဘိၣ်တဘိၣ်ဒီး ဖီသၣ်သၢဖျၢၣ်နီၤ, ဒီးမ့ၤဘိၣ်ဒီးဖီသၣ်အဝဲတဖျၢၣ်ဒီး နက့ၤလၢကျဲနအီၣ်ကသ့နမ့ၢ်လီၤဘဲန့ၣ်, ဘၣ်ဆၣ်အိၣ်တ့ၢ်ခံဖျၢၣ်န့ၣ်ဒီး နက့ၤမ့ၢ်တုၤလၢနဟံၣ်မးဒီးအီၣ်အီၤနီၤ, အသ့ၣ်ခိၣ်တဲ, ဒီးဒ်အသ့ၣ်ခိၣ်မၢလီၤအသိးန့ၣ်ဒီး ပှၤတဂၤအံၤန့ၣ် အဝဲအိၣ်မူမၤထွဲဝဲစ့ၢ်ကီးန့ၣ်လီၤ. အဝဲ ဟံးန့ၢ်ဝဲအမ့ၤဘိၣ်ဒီးဟံးန့ၢ်ဝဲအဖီသၣ်ဒီး အဝဲထွဲထီၣ်ခီၣ်ဒီးက့ၤဝဲလီၤ. ဖဲအဝဲက့ၤလၢကျဲန့ၣ် ထံၣ်ဝဲပှၤတဂၤဒီးသံကွၢ်ဝဲကျဲ, ဖဲန့ၣ်ပှၤတဂၤအံၤနဲၣ်အီၤကျဲခံဘိန့ၣ်လီၤ. တၢတဘိန့ၣ် နက့ၤကယံာ်တသီခံသီကျဲ, ခံဘိတဘိန့ၣ် နက့ၤကယံာ်ယဲၢ်သီကျဲန့ၣ်လီၤ. ဖဲန့ၣ် အဝဲသ့ၣ်နီၣ်ထီၣ်က့ၤ ပှၤထူးပှၤတီၤအတၢ်ကတိၤတၢတထံၣ်ဒီး က့ၤဝဲကျဲလၢအယံၤ က့ၤဝဲကျဲလၢအယံၤ အယံၤခံ က့ၤဝဲကျဲလၢအယံၤ ကျဲလၢအကီတဘိန့ၣ်လီၤ. အဝဲတဃုထၢကျဲလၢအညီဘၣ်. ဖဲအံၤ ပှၤလဲၤမၤတၢ်ဖိတဂၤအံၤနီၤ ဖဲအဝဲသံကွၢ်ပှၤညီတဂၤ ပှၤတဲအီၤလၢကျဲလၢအဝဲတဘိနမ့ၢ်က့ၤဒုးကဘူး နကက့ၤဘၣ်ခံသီ, မ့မ့ၢ်လၢအဝဲတဘိနကက့ၤဘၣ်ယဲၢ်သီနီၤ. ဖဲန့ၣ် အဝဲအိၣ်ဒီးတၢ်ဆိကမိၣ်လီၤတံၢ်လီၤဆဲးဒီး အဝဲသ့ၣ်နီၣ်ထီၣ်ဘၣ်က့ၤပှၤထူးပှၤတီၤအတၢ်ကတိၤဒီး ဖဲန့ၣ်နီၤ အဝဲတက့ၤကျဲလၢအဘူးတဘိဘၣ်နီၤ, အဝဲဃုထၢဝဲကျဲလၢအယံၤတဘိဒီးအကီတဘိလီၤ. အဝဲဃုထၢကျဲလၢ တဃုထၢကျဲညီဘၣ် အဃိ အဝဲပူၤဖျဲးဒီးပှၤအၢပှၤသီန့ၣ်လီၤ. မ့ၢ်လၢကျဲအညီတဘိအံၤ ပှၤအၢပှၤသီအိၣ်လၢကမၤဒၢၣ်တၢ်အဂီၢ်န့ၣ်လီၤ. အဃိန့ၣ် မ့မ့ၢ်လၢကျဲလၢအညီတဘိအံၤန့ၣ် တမျိးတမျာ် ဒ်သိးသ့ၣ်တဖၣ်ပှၤအၢပှၤသီသ့ၣ်တဖၣ်အိၣ်ခိးတၢ်မုာ်အခိၣ်ဃိဒီး အဝဲတဃုထၢဝဲဘၣ် ဒီးအဝဲတခီလိတဃုထၢဝဲဘၣ်အခိၣ်ဃိဒီး အဝဲက့ၤဝဲကျဲလၢအယံၤလၢအကီတဘိဒီး အဝဲပူၤဖျဲးဝဲဒီး တမျိးတမျာ်ပှၤမၤအၢမၤသီန့ၣ်လီၤ. အဝဲက့ၤမ့ၢ်လၢမုၢ်နၤတၢ်ခံးအဃိ ထံၣ်ဝဲဒၣ်ဟိးထဲတဖျၢၣ်ဒီး က့ၤအိၣ်ကဒုဝဲလီၤ. အဝဲမံဝဲလၢမုၢ်နၤနၢ်ဟူတၢ်ကလုၢ်သီၣ်ဒီး အဝဲကွၢ်စိဃီၤဝဲ ထံၣ်ဝဲတၢ်ကပီၤဖဲန့ၣ် ဆိကမိၣ်ဝဲလၢကလဲၤကွၢ်ဝဲလၢအဘူးဘၣ်ဆၣ် သ့ၣ်နီၣ်ထီၣ်က့ၤ ပှၤထူးပှၤတီၤအတၢ်ကတိၤခံထံၣ်တထံၣ်န့ၣ်လီၤ. တလဲၤဝဲလၢၤဘၣ်, ဒီးက့ၤနုာ်မံဝဲလီၤ. မုၢ်ဆ့ၣ်ထီၣ်သးစၢ်အံၤ ပျၢ်အမဲာ်ဒီးအီၣ်ဂီၤတၢ်အီၣ်ဝံၤ လဲၤဆူဟိးထဲအကစၢ်အိၣ်ဒီးသံကွၢ်တၢ်ဂ့ၢ်ဘၣ်ဃးမုၢ်နၤတၢ်မၤအသးလီၤ. ဒီးဟိးထဲကစၢ်န့ၣ် သံကွၢ်သးစၢ်, နလဲၤကွၢ်စူၣ်အီၤစ့ၢ်ဧါ. တၢ်ဂ့ၢ်တၢ်ကျိၤတဘၣ်ဃးဒီးယၤအဃိ ယတလဲၤကွၢ်ဘၣ်. ဒီးဟိးထဲကစၢ်တဲအီၤ, မ့ၢ်လၢနတလဲၤကွၢ်အဃိ နအိၣ်မူဘၣ်ဒံးလီၤ. ပှၤလၢဟဲအိၣ်ပတုာ်ဒီးနၢ်ဟူတၢ်သီၣ်ဒီးလဲၤကွၢ်ဝဲန့ၣ် တဟဲက့ၤက့ၤဆူဟိးထဲနီတဂၤဘၣ်. မ့ၢ်တၢ်နါမုၣ်လၢအလိၣ်ကဲထီၣ်အသးလၢပိာ်မုၣ်ဃံလၤဒီး ဟဲကွဲန့ၢ်ဝဲဒၣ်ပှၤဂၤန့ၣ်လီၤ. ဖဲန့ၣ် ဖဲအဝဲက့ၤလၢကျဲအခါတတုၤဟံၣ်ဒံးဘၣ်န့ၣ် တၢ်ဘၢၣ်စၢၤန့ၣ် အဝဲက့ၤဘၣ်က့ၤအိၣ်ဘူးဝဲလၢဟိးထဲတဖျၢၣ်အပူၤဒီး လဲၤငါမံအိၣ်ဝဲဟိးထဲလီၤ. ဖဲအဝဲလဲၤငါမံအိၣ်ဟိးထဲအဆၢကတီၢ်န့ၣ် လၢမုၢ်နၤဖးဖီမုၢ်န့ၣ်နီၤ အဝဲနၢ်ဟူဝဲတၢ်သီၣ်တၢ်သဲလၢတၢ်ဝၣ်ဘးခီလၢဟိးထဲအဂၤတဖျၢၣ်န့ၣ်နီၤ အဝဲ ပှၤလၢနၢ်ဟူတၢ်တစဲးဒီး လဲၤကွၢ်ဟုၣ်ကွၢ်စုဝဲဒီးလီၤမၢ်ဝဲဒၣ်လီၤ. ဒီးလၢမုၢ်ဆ့ၣ်ထီၣ်န့ၣ်နီၤ အဝဲလဲၤသံကွၢ်ဝဲဒၣ် အဝဲသ့ၣ်နီၣ်ထီၣ်ဘၣ်က့ၤဖဲတၢ်သီၣ်တၢ်သဲအခါန့ၣ် အဝဲလဲၤကွၢ်စုဝဲဘၣ် အဝဲသ့ၣ်နီၣ်ထီၣ်ဘၣ်က့ၤအပှၤထူးပှၤတီၤတဂၤ အတၢ်ကတိၤဘျီဒီးပှၤထူးပှၤတီၤတဂၤ အတၢ်ကတိၤဘျီန့ၣ် အဝဲတလဲၤဝဲဘၣ် အဝဲတလဲၤဝဲဘၣ်ဘျီဒီး လၢမုၢ်ဆ့ၣ်ဝါထီၣ်လၢအဝဲပျၢ်မဲာ်ပျၢ်နါထူမဲအီၣ်ဂီၤတၢ်အီၣ်ဝံၤလီၤ လဲၤသံကွၢ်ဝဲ အဝဲပှၤလဲၤငါလီၤဟိးထဲကစၢ်န့ၣ် ဒီးဟိးထဲကစၢ်န့ၣ်သံကွၢ်အီၤနီၤ မနၤကီးန့ၣ် တၢ်သီၣ်န့ၣ်နလဲၤယါ တဲဝဲတၢ်တဘၣ်ဃးဒီးသးဃိသးတလဲၤဘၣ်နီၤ ဒ်န့ၣ်အသိးနီၤ ဒီး ဟိးထဲကစၢ်န့ၣ် တဲဘၣ်က့ၤလီၤခီဖျိနတလဲၤကွၢ်စုၣ်တၢ်ဘၣ်အဃိဃိဒီး နအိၣ်မူဘၣ်ဒံးလီၤ. ပှၤလၢအနၢ်ဟူဒီးလဲၤကွၢ်စုၣ်ဝဲသ့ၣ်တဖၣ်န့ၣ် တအိၣ်မူဘၣ်လၢၤဘၣ်. မ့ၢ်လၢမနၤန့ၣ်နီၤ တၢ်နါမုၣ်ပှၢ်လိၣ်ကဲသးလၢပိာ်မုၣ်ဃံလၤဒီး အဝဲဟဲကွဲန့ၢ်ဝဲဒၣ် ပှၤပိာ်ခွါဖိသ့ၣ်တဖၣ်ဒီး ပှၤပိာ်ခွါဖိသ့ၣ်တဖၣ်လဲၤပိာ်အခံဒီးလီၤမၢ်ဝဲဒၣ်လီၤ. အခိၣ်ဃိန့ၣ်နီၤ ခီဖျိနလဲၤကွၢ်စုၣ်အဃိဃိဒီး နအိၣ်မူဘၣ်ဒံးလီၤ. ဟိးထဲကစၢ် သးစၢ်အံၤ ဆိကမိၣ်ထီၣ်က့ၤ ပှၤထူးပှၤတီၤ အတၢ်ဟ့ၣ်ကူၣ်အီၤဒီးလၢအသးပူၤ စံးဘျုးစံးဖှိၣ်က့ၤဝဲန့ၣ်လီၤ. ဒီးသးစၢ်အံၤ က့ၤဝဲတသီဘၣ်တသီန့ၣ် ဘူးတုၤလၢအဟံၣ် မ့ၢ်လၢမုၢ်လီၤနုာ်ကတီၢ် ကွၢ်စိဃီၤဝဲအဟံၣ်ပူၤ ထံၣ်ပှၤပိာ်ခွါဒီး အမါဖိးဟုလိာ်အသးအဃိ အဝဲအသးဒိၣ်ထီၣ် ဝဲဒၣ်ဒိၣ်မးလီၤ. တဘျီအံၤ အဝဲအသးဒိၣ်ထီၣ်ဒိၣ်ဒိၣ်ကလဲာ်လီၤ. အိ ယမါ ယမါ, နအိၣ်လၢဟံၣ်နမၤနသးဒ်န့ၣ်လီၤဧါ. ယတဲတ့ၢ်နၤတၢ်ကတိၤသ့ၣ်တဖၣ် နအၢၣ်လီၤယၤဂ့ၤဂ့ၤဘၣ်ဆၣ် ဘၣ်ဘၣ်ဘၣ်ဆၣ် အကတၢၢ်တခီ တၢ်ကဲထီၣ်အသးဒ်အံၤ ယတူၢ်တကဲဘၣ်. ယကမၤသံသုခံဂၤလၢာ်လီၤ. ဆိကမိၣ်ထီၣ်တၢ်အခါ သ့ၣ်နီၣ်ထီၣ်က့ၤပှၤထူးပှၤတီၤအတၢ်ကတိၤဒီး ထိၣ်ကဆှၣ်လီၤက့ၤအသးဒီး တရံးလီၤက့ၤအသးဆူတၢ်လီၢ်တတီၤဒီး မံဝဲဒၣ်ဖဲန့ၣ်လီၤ. မုၢ်ဆ့ၣ်ထီၣ်ဒီးက့ၤဆူအဟံၣ်န့ၣ် အမါဟဲသဂၢၢ်အီၤဒီး တၢ်မဲာ်မုာ်နါဆၢန့ၣ်လီၤ. အဝၤသံကွၢ်အီၤ, ဖဲမုၢ်နၤန့ၣ် နမံဒီးမတၤပိာ်ခွါတဂၤလဲၣ်, တဲဘၣ်ယၤ, တဲဘၣ်ယၤ, တဲဘၣ်ယၤတက့ၢ်နီၤ. အမါတဲဘၣ်အီၤ, အဝၤတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ နလဲၤတၢ်အခါ ယအိၣ်တ့ၢ်ဒီးယဟုယသးဒီး ယဆံးစၢ်ထီၣ်ဘၣ်ဖိခွါဖိတဂၤလီၤ. ဒီးကိးထီၣ်အဖိခွါဖိလၢအကပၤ, ဒီးအပၢ်ထံၣ်အဖိခွါဖိဒီး ဖိဃုလိာ်အသးလီၤ. ပၢ်အံၤ လၢတၢ်သးဘၣ်ဒိအပူၤ တဲထီၣ်ဝဲ, ခီဖျိလၢယပၢၤက့ၤယသးဒီး တၢ်ကတိၤလၢပှၤထူးပှၤတီၤမၤလိာ်တ့ၢ်ယၤအဃိ, ယတမၤဘၣ်ဒိဘၣ်ထံးဘၣ်သုဘၣ်. မ့ၢ်အဂ့ၢ်ဒ်လဲၣ်, ယဟဲက့ၤတုၤလၢမုၢ်နၤအခါ ယထံၣ်တၢ်ဒ်အံၤ, ယသးတမုာ်ဘၣ်ဖးဒိၣ်တုၤဒၣ်လဲာ် ယအဲၣ်ဒိးမၤသံသုခံဂၤလၢာ်လီၤ. ဘၣ်ဆၣ်မ့ၢ်လၢယတၢ်ပၢၤဃာ်တၢ်ကတိၤသ့ၣ်တဖၣ်အဃိ, ယတမၤကမၣ်တၢ်အမဲာ်ညါ, ယထံၣ်ဘၣ်ယမါဒီးယဖိခွါအဃိ, တၢ်ဘျုးဖးဒိၣ်လီၤ. ဖဲန့ၣ် အဝဲဟဲက့ၤတုၤ, ဟဲက့ၤဘူးကတုၤလၢအဟံၣ် ပမ့ၢ်ဘၣ်တဲဒ်ပှၤကညီလၢညါလဲၤတၢ်ဒုး ဟဲက့ၤဝဲဒၣ်လၢ ဘၣ်ဝဲဒၣ်လၢ စံာ်လီၢ်ဃၢၤသဲး ကွၢ်စူၣ်ဝဲဒၣ်လၢအဟံၣ်န့ၣ်နီၤ, ပမုၢ်ဟါလီၤကယီကယီဒီး လၢဟံၣ်မဲာ်ညါန့ၣ် အမါန့ၣ်ဆ့ၣ်နီၤတဲတၢ်ဒီးအဝဲ အဖိခွါဖိနီၤ, ဖိခွါဖိန့ၣ် အဝဲန့ၣ် အဝဲတသ့ၣ်ညါဝဲလၢၤဘၣ် တသ့ၣ်နီၣ်ဝဲလၢၤဘၣ် လီၤဆိကမိၣ်ဝဲလၢအမါန့ၣ် ဆ့ၣ်နီၤတဲဒၣ်ပိာ်ခွါဖိတဂၤလီၤဘျီန့ၣ် အဝဲအသးတမုာ်ဘၣ် တသ့ၣ်နီၣ်ထီၣ်က့ၤဝဲယမါဧၢ တဲဝဲဒၣ် လၢယတချုးလဲၤတၢ်ဘၣ်အခါ ပအၢၣ်လီၤအီလီၤလိာ်ပသး ဒီးယမၢလီၤတ့ၢ်နၤလၢနကတီၢ်ဒီးယၤခဲအံၤ ယဟဲက့ၤဒီးယဒီး နမၤယၤကကအံၤဧါ တဲဝဲဒၣ် လၢတၢ်သူၣ်ဒိၣ်သးဖျိးအပူၤန့ၣ် အဝဲဆိကမိၣ်ထီၣ်ဝဲဒၣ်လၢအဝဲကက့ၤမၤသံဝဲဒၣ် အမါဒီးအဖိခွါခံဂၤလီၤနီၤ. အဝဲန့ၣ် ဘျီန့ၣ် အဝဲဆိကမိၣ်ထီၣ်သ့ၣ်နီၣ်ထီၣ်ဘၣ်က့ၤလၢအသံခိၣ်တၢ်ကတိၤအလီၢ်ခံတထံၣ်န့ၣ်နီၤ, လၢနသးဒိၣ်ထီၣ်န့ၣ် မ်နကပၢၤနသးတက့ၢ်နီၤ, မ်နကထိၣ်ကဆှၣ်လီၤနသး နကပၢၤနသးတက့ၢ်နီၤ. ဖဲန့ၣ်ဒီးအဝဲထိၣ်ကဆှၣ်လီၤက့ၤသးဒီး အဝဲပၢၤက့ၤအသးလီၤဒီး အဝဲဃၣ်တရံးက့ၤအခိၣ်လၢတၢ်နၢ်ထံးဒီး အဝဲမံနီၤဝဲလၢဃဲ အဝဲမံကမၣ်သးတုၤလၢမုၢ်ဝါထီၣ်ဘျီဒီး အမါန့ၣ်ဟဲသဂၢၢ်အီၤနီၤ, အမါထံၣ်ကၠိအီၤဘျီဒီး အမါဟဲသဂၢၢ်အီၤဘျီန့ၣ် ဒီးတၢ်မဲာ်မုာ်နါဆၢလီၤန့ၣ် အဝဲတဲဆၢထီၣ်ဝဲဒၣ်အမါလီၤနီၤ, မနၤကီး နတဲဒၣ်မတၤတဂၤပိာ်ခွါတဂၤန့ၣ်လဲၣ်နီၤ. အမါန့ၣ်တဲဆၢက့ၤအီၤနီၤ, အိၣ်တၢ်ဖုပှၢ်ဧၢ, တမ့ၢ်ဘၣ် တဲဝဲဒၣ်, လၢနတချုးလဲၤဘၣ်အခါန့ၣ်နီၤ, အဝဲ ယဒၢထီၣ်နတနီၣ်ဘၣ်လၢၤဧါနီၤ, နလဲၤတၢ်တံာ်တာ်အနံၣ် 20 ညါဒီး ဖိခွါဒုးကဒိၣ်ထီၣ်ဝဲသ့နီၤ. အဝဲဆိကမိၣ်ထီၣ်က့ၤဝဲ, ခီဖျိလၢ ယသ့ၣ်ခိၣ်အံၤအတၢ်ကတိၤန့ၣ် အမၢလီၤယၤဒီး အခီဖျိယပၢၤယသးချုးဒံးခိၣ်ဃိ ယသ့ၣ်နီၣ်ဘၣ်ယတၢ်သ့ၣ်ခိၣ်တၢ်ကတိၤဒံးခိၣ်ဃိဒီး ယၤအံၤန့ၣ်နီၤ ယထံၣ်ဘၣ်ဒံး ယမါဒီးယဖိခွါဒံးမုၢ်နီၤ, ယမ့ၢ်တပၢၤဘၣ်ဖုးယသးဘၣ်ဒီး ယမ့ၢ်မၤတကမၣ်ဘၣ်ဖုးတၢ်ဒီး ယတထံၣ်ဘၣ်အဝဲသ့ၣ်လၢၤဘၣ်နီၤ. ဒီမိၢ်ဝၤခံဂၤအိၣ်ပှဲၤက့ၤဒီးတၢ်သူၣ်ခုသးခုန့ၣ်လီၤ. ဒီးဝၤမၢအမါလဲၤကျဲလီၤ coffee ဒီး ပကအီၣ်သကိးဂီၤတၢ်အီၣ်န့ၣ်လီၤ. ဒီးဝၤတခီလဲၤကူးလီၤဖီသၣ်လၢအိၣ်တ့ၢ်တဖျၢၣ်န့ၣ်လီၤ. ဒီးကူးလီၤဝဲအခါ ထံၣ်ဘၣ်ဝဲဖီသၣ်အပူၤအိၣ်ဒီးထူတလိၣ်ဖးဒိၣ်န့ၣ်လီၤ. ဒီးထံၣ်စ့ၢ်ကီးလံၤဖိတဘ့ၣ်လၢအပူၤကွဲးဝဲ, အဝဲအံၤမ့ၢ်တၢ်မၤလၢနမၤတၢ်အနံၣ် 20 အတီၢ်ပူၤန့ၣ်လီၤ. သးစၢ်တဂၤအံၤ ထံၣ်မှံက့ၤပှၤထူးပှၤတီၤတဂၤအံၤ အမဲာ်သၣ်ဒီး ဒ်အတၢ်မၤလိာ်အီၤလၢတၢ်ကတိၤဖိသၢဘီန့ၣ် စံးဘျုးစံးဖှိၣ်က့ၤပှၤထူးပှၤတီၤအံၤန့ၣ်လီၤ. ဖဲလၢယဖးဘၣ်တၢ်ဂ့ၢ်အံၤဒီး ဒုးနၢ်ပၢၢ်ယၤလၢ ပတၢ်အိၣ်မူပူၤန့ၣ် ပတၢ်လဲၤခီဖျိအိၣ်အါမံၤ တၢ်ကီတၢ်ခဲအိၣ်ဒီးပှၤအကလုာ်ကလုာ်လီၤ. ပအဲၣ်ဒိးတၢ်လၢတၢ်ပှဲၤ, ပအဲၣ်ဒိးတၢ်လၢအိၣ်ဒီးအပှ့ၤကလံၤ, ဒီးတဘျီဘျီ ပအဲၣ်ဒိးတၢ်လၢတလၢကွံာ်အခၢးလီၤ. ပမ့ၢ်ကွၢ် တၢ်ဂ့ၢ်ဖိအံၤ ပာ်ဖျါထီၣ်ဝဲ တၢ်အဲၣ်ဒိးတလၢကွံာ်အခၢးတအိၣ်ဒီးအဝဲသ့ၣ်တၢ်သးတီတၢ်သးဘျၢ တၢ်ဒိကနၣ်လၢအဂ့ၤန့ၣ်လီၤ. တၢ်လုၢ်ဒိၣ်ပှ့ၤဒိၣ်တဖၣ်အံၤ ပဒိးန့ၢ်အီၤသ့ဖဲ ပဖးဘၣ်တၢ်ဂ့ၢ်ဖိသ့ၣ်တဖၣ်အခါန့ၣ်လီၤ. အခိၣ်ဃိန့ၣ် ခဲအံၤန့ၣ် လံာ်ဖိတဘ့ၣ်အံၤန့ၣ် ယဖးအီၤန့ၣ် ဒ်ယတဲတ့ၢ်အသိးလီၤ. ယဒိးန့ၢ်ဘၣ်ဝဲဒၣ် တၢ်မၤလိမၤဒိးအါမးနီၤ. ပတၢ်အိၣ်မူန့ၣ် ပကဘၣ်အိၣ်ဒီးတၢ်လဲၤခီဖျိအါမံၤ, ပကဘၣ်လဲၤခီဖျိဝဲဒၣ်တၢ်ဂ့ၢ်ကီကအိၣ် တၢ်အါမံၤကအိၣ်နီၤ, တဘျီန့ၣ် ပအဲၣ်ဒိးတၢ်လၢတၢ်ပှဲၤ, တဘျီပအဲၣ်ဒိးတၢ်လၢအအိၣ်ဒီးအပှ့ၤအကလံၤ, တဘျီန့ၣ် ပအဲၣ်ဒိးတၢ်လၢတလၢာ်ကွံာ်အခၢးစ့ၢ်ကီးလီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ပတၢ်ဂ့ၢ်ဖိအံၤ ပမ့ၢ်ဘၣ်တဲဒုးပူဖိဒီးယုၢ်အံၤဒုး ဖးဂ့ၤညါနီၤ, ခီဖျိသးစၢ်ဖိတဂၤအံၤ အဝဲဒိကနၣ်ဝဲဒၣ် အဝဲအသ့ၣ်ခိၣ်တဂၤအတၢ်မၤလီၤထွဲအီၤအခိၣ်ဃိဒီး အဝဲအတၢ်အိၣ်မူန့ၣ် တတုၤဆူတၢ်ဟးဂူာ်ဟးဂီၤ ဒီးတမၤတလၢတပျးဘၣ်တၢ်နီတခါဘၣ်နီၤ. အခိၣ်ဃိန့ၣ်နီၤ ဒ်ပမ့ၢ်ဝဲခ့ခါသးစၢ် ဒ်ပမ့ၢ်ဝဲခ့ခါဖိလံၤအဆၢကတီၢ်လၢ အဆၢကတီၢ်ဒၣ်ဝဲအစိၤလၢခဲခဲအံၤန့ၣ်နီၤ တၢ်ကတိၤဖိလၢယတဲအံၤန့ၣ်ဒီး သုမ့ၢ်ဒိကနၣ်အီၤ ဒီးမ့ၢ်ကဲစ့ၢ်ကီးမိၢ်ပၢ်သ့ၣ်တဖၣ်နီၤ, ပမ့ၢ်ဒိကနၣ်အီၤဒီး ပမ့ၢ်တဲစိၤတဲဒိပဖိပလံၤဒီး ပဖိကကဲထီၣ်ဝဲဒၣ်ပဖိပလံၤအတၢ်ဒိတၢ်တဲတခါခါသ့န့ၣ်လီၤ. အခိၣ်ဃိန့ၣ်နီၤ ပဝဲပကဲဖိလံၤသ့ၣ်တဖၣ် တဘျီဘျီန့ၣ် ပမိၢ်ပပၢ်ကကိးသိၣ်လီၤသီလီၤပှၤ, တဘျီဘျီန့ၣ် ပလဲၤလၢတၢ်သရိာ် ပသရူးသရၣ်သ့ၣ်တဖၣ် အဝဲကသိၣ်လီၤသီလီၤပှၤ, ပကလဲၤလၢကၠိသရူးသရၣ်သ့ၣ်တဖၣ်ကသိၣ်လီၤသီလီၤပှၤနီၤ, လၢတၢ်လီၢ်တတီၤတီၤဂ့ၤ ပှၤခိၣ်ပှၤနၢ် လၢပမၤသကိးဒၣ်လၢ အဝဲထံတဖုအပူၤမ့ၢ်ဂ့ၤ ပခိၣ်ပနၢ်ကသိၣ်လီၤသီလီၤပှၤနီၤ, ပမ့ၢ်အိၣ်ဒီးတၢ်ဒိကနၣ် ပမ့ၢ်အိၣ်ဒီးတၢ်မၤပိာ်ထွဲ ပမ့ၢ်အိၣ်ဒီးတၢ်ကိးသူၣ်ကိးသး ပမ့ၢ်အိၣ်ဒီးတၢ်ကၠီၤထံပဲာ်ထံနီၤဖးန့ၣ်နီၤ ပကလီၤဂာ်ဒ်သးစၢ်တဂၤအံၤဒီး ပကအီၣ်ကုာ်အီပှဲၤ ဒီးပကအိၣ်မုာ်အိၣ်ခုၣ်ဘၣ်န့ၣ်လီၤ. ဒီးသးစၢ်တဂၤအံၤ ခီဖျိလၢအသ့ၣ်ခိၣ်သိၣ်လီၤသီလီၤအီၤဒီးအိၣ်မူမၤထွဲဝဲအခိၣ်ဃိဒီး အဝဲဟဲက့ၤကျဲဒီတဘိန့ၣ် တၢ်ကီတၢ်ခဲလၢကဘၣ်သဂၢၢ်ဝဲန့ၣ်ဒီး တၢ်တဘၣ်အီၤနီတမံၤမံၤဘၣ်နီၤ. ဟဲက့ၤတုၤလၢဟံၣ်ဒၣ်လဲာ် ခီဖျိလၢဝဲပၢၤအသးန့ၣ်အခိၣ်ဃိဒီး ဟဲက့ၤတုၤလၢဟံၣ်ဒီး ကိၢ်လီၤဝဲဖီသၣ်ဒီးဒိးန့ၢ်ဘၣ်ဝဲဒၣ် ထူတကိၣ်လိၣ်န့ၣ်လီၤ. အခိၣ်ဃိန့ၣ် တဘျီတခီၣ်န့ၣ် ပှၤကဟ့ၣ်ပှၤ ပှၤကအဲၣ်ဒိးဟ့ၣ်ပှၤတၢ်ဂ့ၤတၢ်ဝါတၢ်ထူးတၢ်တီၤတၢ်ဃီ, ဒ်ပမ့ၢ်တဲဒ်ပမၤလိပတၢ်ပလဲၤလၢကၠိအသိးန့ၣ်နီၤ, အဝဲန့ၣ်မ့ၢ်ဝဲဒၣ် ပထံကီၢ်ခိၣ်နၢ်သ့ၣ်တဖၣ် အဲၣ်ဒိးဟ့ၣ်ပှၤထူ အဲၣ်ဒိးဟ့ၣ်ပှၤလွဲၢ် အဲၣ်ဒိးဟ့ၣ်ပှၤတၢ်ဂ့ၤတၢ်ဝါ အဲၣ်ဒိးဟ့ၣ်ပှၤဟံၣ် အဲၣ်ဒိးဟ့ၣ်ပှၤဃီန့ၣ်လီၤ. ယအဲၣ်ဒိးတဲန့ၣ် ပဝဲန့ၣ် ပလိၣ်ဘၣ်ဟံၣ် ပလိၣ်ဘၣ်ဃီ ပလိၣ်ဘၣ်မီတီကါ ပလိၣ်ဘၣ်ဝဲဒၣ်ထူ ပလိၣ်ဘၣ်ဝဲဒၣ် တၢ်လၢတၢ်ပှဲၤလၢအိၣ်ဒီးပှၤလီၤနီၤ. အဃိန့ၣ် ပလဲၤမၤလိလံာ် ပမ့ၢ်တိၢ်နီၣ်ဖံးဃာ်အီၤ ဒီးပမ့ၢ်ဂုာ်ကျဲးစၢးအီၤန့ၣ် မုၢ်ကအိၣ်ဝဲတနံၤန့ၣ် ဖဲပမၤလိတၢ်ဝံၤ ပစံၣ်လီၤက့ၤဒီး ပဃုဖံးဃုမၤန့ၣ်နီၤ ပကန့ၢ်ဘၣ်လါလဲဖိလၢအဂ့ၤ ဒီးပကန့ၢ်ဘၣ်တၢ်ဖံးတၢ်မၤလၢအဘီၣ်အညီ ဒီးအဝဲန့ၣ်နီၤ ဒီးတၢ်လၢပသးလီန့ၣ် ပပှ့ၤအီၤကန့ၢ်လီၤ. ပထံၣ်ဘၣ်က့ၤ ကဲသိးပှၤ ဒုးအိၣ်ထီၣ်က့ၤဝဲဒၣ် software သ့ၣ်တဖၣ် ကဲသိးပမ့ၢ်ဘၣ်တဲန့ၣ် ကဲသိး Google သ့ၣ်မ့ၢ်ဂ့ၤ ပမ့ၢ်ဘၣ်တဲ ပှၤသ့ၣ်တဖၣ်န့ၣ် အိၣ်ဒီးစ့လၢအ billion billion နီၤ အိၣ်ဒီးစ့ဒီဒူၣ်ဒီထၢနီၤ. ပမ့ၢ်ဘၣ်တဲပှၤဒုးအိၣ်ထီၣ် Facebook မ့ၢ်ဂ့ၤခဲအံၤ ပှၤဒုးအိၣ်ထီၣ်ဝဲဒၣ် Twitter မ့ၢ်ဂ့ၤ တခါဂ့ၤတခါဂ့ၤနီၤ ကဲသိးပှၤသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်တဲကဲသိးကီၢ်ခိၣ်ကီၢ်နၢ်သ့ၣ်တဖၣ်မ့ၢ်ဂ့ၤ သ့ၣ်တဖၣ် ပှၤသ့ၣ်တဖၣ်န့ၣ်နီၤ မ့ၢ်ပှၤကူၣ်ဘၣ်ကူၣ်သ့လၢအဝဲ ဖဲအဝဲသ့ၣ်မၤလိမၤဒိးတၢ်ဆၢကတီၢ်န့ၣ် အဝဲသ့ၣ်အိၣ်ဒီးတၢ်ဒိကနၣ် အဝဲသ့ၣ်အိၣ်ဒီးတၢ်ကျဲးစၢး အဝဲဒီးတၢ်ကိးသူၣ်ကိးသး အဝဲလၢတၢ်ဆၢကတီၢ်အဖီခိၣ်န့ၣ် အဝဲသ့ၣ်ဟ့ၣ်လီၤဝဲဒၣ်ဂ့ၤဂ့ၤဘၣ်ဘၣ်ဒီး လီၤဂာ်ဝဲဒၣ်သရၣ်လၢအသိၣ်လိအီၤတဂၤန့ၣ် ဟ့ၣ်လီၤအဝဲသ့ၣ် အဝဲ ကဲသိး ပှၤသးစၢ်တဂၤလဲၤမၤတၢ်န့ၢ်ဝဲဒၣ်ဖီသၣ်တဖျၢၣ်အပူၤအိၣ်ဒီးထူန့ၣ်လီၤ. အခိၣ်ဃိန့ၣ်နီၤ နမ့ၢ်သ့ဝဲဒၣ်တၢ်ကူၣ်ဘၣ်ကူၣ်သ့ ဒီးနမ့ၢ်သ့လံာ်သ့လဲၢ်န့ၣ်နီၤ အဝဲ ထူတကလိၣ်ဒ်သိးသးစၢ်န့ၢ်ဘၣ်ဝဲအသိးန့ၣ် နပှ့ၤအီၤန့ၢ်လီၤ. ကါတခိၣ်လၢနကဒၢးဘၣ်လၢ 400 500 သ့ၣ်န့ၣ် အဲၣ်ဒိးဒၢးန့ၣ် နဒၢးအီၤန့ၢ်လီၤ. အခိၣ်ဃိန့ၣ်နီၤ အဝဲန့ၣ်မ့ၢ်ဝဲဒၣ်သရၣ်သ့ၣ်တဖၣ်အဲၣ်ဒိးဟ့ၣ်လီၤသု တၢ်ဂ့ၤတၢ်ဝါတၢ်ထူးတၢ်တီၤကျိၣ်စ့လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဟ့ၣ်လီၤသုလၢအကိၣ်လိၣ်ဘၣ်, ဟ့ၣ်လီၤဝဲသုလၢ တၢ်သ့ၣ်တဖၣ်န့ၣ် တၢ်မၤလိမၤဒိးသ့ၣ်တဖၣ်န့ၣ်လီၤ. အဃိန့ၣ် ပမ့ၢ်ပှၤသးစၢ် ဟဲပဟဲအိၣ်ဘၣ်လၢထံတဘ့ၣ်ကီၢ်တဘ့ၣ်အပူၤ ယအဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါက့ၤ ယပှၤကလုာ်ပှၤကညီဖိသ့ၣ်တဖၣ်အံၤန့ၣ်နီၤ သုဟဲအိၣ်ဘၣ်လၢထံကီၢ်တဘ့ၣ်အပူၤ လၢကီၢ်အမဲရကၤန့ၣ်နီၤ ပဒိးန့ၢ်ဘၣ်တၢ်ခွဲးတၢ်ယာ် ပဒိးန့ၢ်ဘၣ်တၢ်သဘျ့လၢပကမၤလိတၢ်လၢအိၣ်ဒီးပတီၢ်ဂ့ၤဒိၣ်မးလီၤ. အခိၣ်ဃိန့ၣ်နီၤ မ်ပကဂုာ်ကျဲးစၢးဟ့ၣ်လီၤပတၢ်ဆၢကတီၢ် မ်ပကဂုာ်ကျဲးစၢးဟံးန့ၢ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒီး မုၢ်ကအိၣ်ဝဲတနံၤန့ၣ်နီၤ အဝဲန့ၣ်ကမ့ၢ်ဝဲဒၣ်ဝဲတၢ်ထူးတၢ်တီၤလၢပဂီၢ်န့ၣ်လီၤ. ပမ့ၢ်ဘၣ်ကွၢ်လၢပအိၣ်တ့ၢ်လၢထံကီၢ်လၢပဟးထီၣ်လၢအပူၤတဘ့ၣ် ပမ့ၢ်တဲလၢကီၢ်ပယီၤ ပမ့ၢ်တဲလၢဒဲကဝီၤပူၤန့ၣ် အဆၢကတီၢ်န့ၣ်နီၤ ပမၤလိဘၣ်တၢ်ဒၣ်ကယၢၤ ဘၣ်ဆၣ်သနာ်က့န့ၣ် တၢ်ခွဲးတၢ်ယာ် ဒီးတၢ်သဘျ့လၢပဂီၢ်လၢပကလဲၤကက့ၤန့ၣ်တအိၣ်ဘၣ်နီၤ. အခိၣ်ဃိန့ၣ် ခဲအံၤန့ၣ် ပလဲၤပက့ၤသ့ၣ်ညီ အခိၣ်ဃိန့ၣ် ပဒိးန့ၢ်ဘၣ်ဒီး citizen ပမ့ၢ်ဘၣ်တဲန့ၣ် ပအိၣ်ဒီးပထံပကီၢ် ပပာ်ကဲဝဲတၢ်ပာ်ပနီၣ်ဘၣ်ဒ်ထံဖိကီၢ်ဖိတဂၤအသိး အခိၣ်ဃိန့ၣ်နီၤ ခဲအံၤန့ၣ်နီၤ ပဒိးန့ၢ်ဘၣ်ဖၠးတၢ်ကူၣ်ဘၣ်ကူၣ်သ့ ပဒိးန့ၢ်ဒီးအဝဲ citizen ယံာ်ဘျီန့ၣ်ဘျီန့ၣ် ပဟးလၢဟီၣ်ခိၣ်ဒီတဖျၢၣ်ညါန့ၣ်လီၤ. အဝဲန့ၣ်ဒီး ပဟးကဲထီၣ်ဝဲဒၣ်ပှၤ သိၣ်လိတၢ်ဒီးသ့ ပကဲထီၣ်ဝဲဒၣ်လၢပှၤသရၣ်လံနီၤ. ယအဲၣ်ဒိးတဲဒ်လဲၣ်ဂ့ၤ ဒ်လီၢ်ဂီၤဂ့ၤန့ၣ်နီၤ သးစၢ်ဖိလၢအအိၣ်ဖဲဖဲအံၤသ့ၣ်တဖၣ်န့ၣ်နီၤ မ်နသုကဆိကမိၣ်ထံ အဝဲတၢ်ဂ့ၢ်ဖိတခါအံၤဒီး သုကဆိကမိၣ်ထံတၢ်ကတိၤလၢယတဲအီၤသ့ၣ်တဖၣ်အံၤ ကနၤနီၢ်လၢကကဲထီၣ်သုတၢ်ဂံၢ်တၢ်ဘါတခါခါ ကကဲထီၣ်စ့ၢ်ကီးသုတၢ်မၤလိမၤဒိးတခါခါန့ၣ်လီၤ. အခိၣ်ဃိန့ၣ်နီၤ ဒ်ယနီၢ်ကစၢ်ဒၣ်ယဲအသိး ယမၤလိမၤဒိးဘၣ်တၢ်လၢဒဲကဝီၤပူၤဒၣ်ကယၢၤ ဘၣ်ဆၣ်သနာ်က့ဒီး ဒဲကဝီၤပူၤန့ၣ် ပှၤမ့ၢ်စံၣ်လီၤ high school မ့ၢ်ဂ့ၤ တခါတခါဂ့ၤန့ၣ် အိၣ်ဒၣ်ပှၤဘၣ်မၤဝဲဖဲဒဲကဝီၤပူၤန့ၣ်လီၤနီၤ. နမၤဖဲဒဲကဝီၤပူၤဒီး နအိၣ်ဖဲဒဲကဝီၤပူၤ ဘၣ်ဆၣ်သနာ်က့ နဟးဒဲကဝီၤချၢတန့ၢ်ဘၣ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤန့ၣ်နီၤ ခဲအံၤန့ၣ်နီၤ ယအဲၣ်ဒိးတဲလၢပဒိးန့ၢ်ဘၣ် တၢ်ကူၣ်ဘၣ်ကူၣ်သ့ဖဲအံၤန့ၣ်နီၤ မ့ၢ်တၢ်ကူၣ်ဘၣ်ကူၣ်သ့လၢအပတီၢ်ထီဒိၣ်မးလီၤ. လီၤဂာ်ဒ်သိးဖဲမၤဖဲဖဲအံၤမ့ၢ် ပမၤမ့ၢ်န့ၢ်န့ၣ် လီၤဂာ်ကဲသိးပမၤန့ၢ်ထူဖိတလိၣ်ယ့ၤနီၤ. အဃိန့ၣ် ပကဆိကမိၣ်ထံကၠီထံအီၤတက့ၢ်နီၤ. ခဲခဲအံၤန့ၣ်နီၤ ယအဲၣ်ဒိးတဲဝဲဒၣ်ယတၢ်ဂ့ၢ်ဖိအံၤဒုး ယအဲၣ်ဒိးပာ်ပတုာ်ဖဲဖဲအံၤလီၤ. ယအဲၣ်ဒိးတဲအီၤပှဲၤပှဲၤအံၤလီၤ. ဒီးတၢ်လၢယတဲသ့ၣ်တဖၣ်အံၤ တမ့ၢ်လၢယဆဲးသရၣ်သး တမ့ၢ်လၢ ယအဲၣ်ဒိးပာ်သ့ပာ်ဘၣ်သးသိၣ်လီၤသီလီၤပှၤကညီအဂၤတမ့ၢ်ဘၣ်နီၤ. ယအဲၣ်ဒိးတဲပၠးက့ၤ ယအဲၣ်ဒိးနီၤလီၤခီလီၤတၢ်သ့တၢ်ဘၣ်လၢအိၣ်ဒီးယၤန့ၣ်လီၤ. အဝဲသးမ့ၢ်အိၣ်ဟံးန့ၢ်ဒီးဟံးန့ၢ်လီၤ. ဒ်ယတဲတ့ၢ်အသိးလီၤ. န့ၢ်ကလီဒီးဟ့ၣ်ကလီလီၤ. အခိၣ်ဃိန့ၣ်ဒီး တၢ်လၢယန့ၢ်ဘၣ်သ့ၣ်တဖၣ်ယနၤ ယသ့ၣ်ညါလၢယန့ၢ်ဘၣ်ခီလီၤလီၤလီၤ. ဒီးယကနီၤလီၤသုခီလီၤလီၤစ့ၢ်ကီးလီၤ. ခီဖျိယတဘၣ်ဟ့ၣ်အလုၢ်အပှ့ၤဘၣ်အခိၣ်ဃိဒီး ယတဃ့တၢ်အလုၢ်အပှ့ၤစ့ၢ်ကီးဘၣ်. အခိၣ်ဃိန့ၣ် ဒ်ယပာ်လီၤဝဲ ယ YouTube ဖိအခိၣ်တီန့ၣ် န့ၢ်ခီလီၤဟ့ၣ်ခီလီၤ. အခိၣ်ဃိန့ၣ် ယတိၢ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤတဖျၢၣ်လီၤ. တဲဝဲသုဒိးန့ၢ်ကလီတၢ်လံ, ဟ့ၣ်ကလီတၢ်စ့ၢ်ကီးတက့ၢ်. အခိၣ်ဃိန့ၣ် ပဒိးန့ၢ်ကလီတၢ်ဒီးပကဟ့ၣ်ကလီတၢ်လီၤ. အခိၣ်ဃိန့ၣ် တဂၤဒီးတဂၤ ပကဟ့ၣ်ကူၣ်ဟ့ၣ်ဖးလိာ်ပသး, တဂၤဒီးတဂၤ ပကဟ့ၣ်သခူထီၣ်လိာ်ပသး ပခံလၢကျဲလၢအဂ့ၤန့ၣ်လီၤ. အခိၣ်ဃိန့ၣ် ပှၤသးပှၢ်တဲဝဲ တၢ်အဝံၣ်အိၣ်လၢတၢ်ကီအပူၤနီၤ ဒီးသးပှၢ်တၢ်ကတိၤအိၣ်ဝဲတဖျၢၣ်က့နီၤ, နမ့ၢ်ဒိကနၣ်ကျဲးစၢးပာ်ကဲ တၢ်ကူၣ်သ့အိၣ်ခိးလီၤနကျဲနီၤ. အခိၣ်ဃိန့ၣ် ပမ့ၢ်အိၣ်ဒီးတၢ်ဒိကနၣ်တၢ်ကျဲးစၢးတၢ်ပာ်ကဲန့ၣ်နီၤ တၢ်ကူၣ်ဘၣ်ကူၣ်သ့န့ၣ် အိၣ်ခိးလီၤပကျဲလီၤ. အခိၣ်ဃိန့ၣ် ဒိးသန့ၤထီၣ်က့ၤသးလၢပတဂၤဒီးတဂၤလီၤ. အဝဲ သုဒိကနၣ်ဘၣ်ယတၢ် ယထံၣ်လၢယပာ်လီၤတဘျီဘျီန့ၣ် သုဒိကနၣ်အီၤက့နီၤ, သု view အီၤက့, ဖဲသု view အီၤ သုစုဖိသုထီၣ်လီၤဘၣ်ဝဲဒၣ် ယတၢ်ဂီၤမူဖိတခါအံၤလံန့ၣ် သုထီၣ်လီၤဘၣ်ဝဲဒၣ် ယတၢ်ကလုၢ်ဖိတခါအံၤလံန့ၣ်နီၤ, မ်ကစၢ်ကဆိၣ်ဂ့ၤဆိၣ်ဝါသုစုပူၤနၢဖိ, ဒီးကစၢ်ကဆိၣ်ဂ့ၤဆိၣ်ဝါသုမဲာ်ချံဖိလၢသုကွၢ်ထံတၢ်, ဒီးကစၢ်ကဆိၣ်ဂ့ၤဆိၣ်ဝါစ့ၢ်ကီးသုနၢ်ကုဖိလၢသုဒိကနၣ်တၢ်, ကစၢ်ကဆိၣ်ဂ့ၤဆိၣ်ဝါသုနီၢ်ခိနီၢ်ကစၢ်ဒီတဂၤ, ဒီးသုကမၤန့ၢ်အီၣ်ကဲပူၤဒုၣ်ပူၤဒါပှဲၤဂံၢ်ပှဲၤဘါ, ဒီးတၢ်လၢသုမိၣ်န့ၢ်သးလီသုတၢ်တိာ်တၢ်မုၢ်လၢ်ဖီတၢၣ်ခဲလၢာ်ခဲဆ့န့ၣ် သုကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ ကိးမံၤကိးကပၤဒဲးန့ၣ်တက့ၢ်. မ့ၢ်ယတၢ်ဆၢဂ့ၤဆၢဝါဘၣ်န့ၣ်လီၤ. တၢ်ဘျုး.